ဂီၤနံၤဟါလၢဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီး ဖုခူယုၢ်ဒီးလံနီၤ. တၢ်တနံၤညါဒီး ဖုခူယုၢ်ကတဲပၠးဒီး ဘၣ်ဃးဒီးလၢ တၢ်လၢပျၢၤဒီးအိၣ်တဖျၢၣ်နီၤ, ဘၣ်ဃးလၢဒ့ၣ်သူၣ်ဘီ, ဒ့ၣ်သူၣ်ဘီတဲဝဲဒၣ်နီၤ. ဒ့ၣ်သူၣ်ဘီ, ဒ့ၣ်သူၣ်ဘီဒီး မ့ၢ်အမုာ်ဧါတမုာ်ဧါဒီး တသ့ၣ်ညါဘၣ်နီၤ. အိၣ်ခိးကနၣ်ပၠးဝဲနီၤ, မ့ၢ်မုာ်ဧါတမုာ်ဧါဒီး တၢ်လၢပျၢၤဒီး တၢ်အါဖျၢၣ်ဒီးအါမံၤနီၤ, ဘၣ်ဖျၢၣ်ဖျၢၣ်ဒီး အဝဲလီၤကျီၢ်လိာ်သးအိၣ်နီၤ, ဘၣ်ဖျၢၣ်ဖျၢၣ်ဒီး တလီၤကျီၢ်လိာ်သးက့ဘၣ်နီၤ. တၢ်လၢပျၢၤညီဒီး အါဖျၢၣ်ဒီးအါမံၤလီၤ မၤတဘၣ်ဘၣ်နီၤ. သနာ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်ဒ့ၣ်သူၣ်ဘီလီၤ. တဲဝဲဒၣ်လၢ ပျၢၤန့ၣ် ပှၤဒီမိၢ်ဝၤအိၣ်ဝဲဒၣ်ခံဂၤနီၤ. ပှၤဒီမိၢ်ဝၤအိၣ်ဝဲဒၣ်ခံဂၤန့ၣ်, တဲဝဲဒၣ်ဒီမိၢ်ဝၤခံဂၤန့ၣ် အိၣ်ဝဲဒၣ်ပှဲၤ ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤနီၤ. အဝဲအိၣ်ဝဲဒၣ်န့ၣ် ပှဲၤနံၣ်ပှဲၤလါလဲၣ်, တဲဝဲ ပှၤဘၣ်ဒီးဖိတအိၣ်ထီၣ်ထီၣ်က့ဘၣ်နီၤ. တၢ်တခီတဘျီန့ၣ် ပှၤထီၣ်ပှၢ်န့ၣ် အိၣ်လၢအနံၣ်လၢတနံၣ်ခံနံၣ်မးဘၣ်ဒီးနီၤန့ၣ် အိၣ်က့နီၤ. ဒ်သိးဒီးတဂၤကၢ်န့ၣ် တဲဝဲဒၣ် ဒ်သိးဒီးသွံၣ်ထံန့ၣ် တဒ်သိးလိာ်သးဘၣ်နီၤ. သွံၣ်ဒီးမ့မ့ၢ်အိၣ်တနီၤနီၤလၢဘံဒ်ဧါ တဒ်သိးလိာ်သးဘၣ်လီၤန့ၣ် အဝဲဒၢတန့ၢ်တထီၣ်ဘၣ်ဒ်ဧါ. ကန့ၣ်န့ၣ် အိၣ်ဒီးတနီၤနီၤနီၤ. ပှၤဝဲတဲတမ့ၢ်ဘၣ်နီၤ ပှၤမုၣ်ပှၢ်, ဒီးထီၣ်ပှၢ်တၢ်ခံဂၤအံၤဖးယံာ်လံဒီး ဒီးတန့ၢ်ဒံၣ်တန့ၢ်ဖိနီတဘျီလၢကလဲၣ်နၤ. အမါတဲအီၤသ့ၣ်ညါယဲလဲၣ်, ပှၤပှၢ်တၢ်ပတန့ၢ်ဘၣ်ဒီး မ့ၢ်ဘၣ်တန့ၢ်ဘၣ်တၢ်တန့ၢ်, ဒီးနဲဒၣ်ဒီး ပာ်ညီတၢ်ကမၣ်လၢယလိၤမးမးလီၤ. ပၢ်ဒီးတမ့ၢ်ဘၣ်နၤ ပှၤမုၣ်ပှၢ်နၤ တဲပှၤထီၣ်ပှၢ်လၢပလီၢ်ခံဒီး ပှၤတီၢ်ပှၤဒံၣ်ပှၤကၠီဂၤဖိ, ပှၤထီၣ်ပှၢ်လၢတဘျီဃီဒီးပှၤဒီးတၢ် ပှၤဖိဖးဒိၣ်လံ, ပဝဲဒီးပမိၢ်သးကၠီပဒံၣ် မိၢ်သးကၠီပဖိက့ၤ ဒီး အမါတဲအီၤမ့ၢ်ဒ်မ့ၢ် ပှၤဖိပှၢ်နတဲန့ၣ်, မိၢ်သးကၠီနာ်က့ဒီး မၤတဘၣ်ဘၣ် တၢ်ပတကၠီဘၣ်လီၤဒီး ပမၤတဘၣ်ဘၣ် တဲဝဲဒၣ်. ပှၤဒီမိၢ်ဝၤခံဒီးမၤတဘၣ်ဘၣ်, ဘျီန့ၣ်တၢ် အဝၤန့ၣ် မုၢ်ဆါခီတၢ် ဟးဖံးဟးမၤဝဲဒၣ်လၢပှၤကျါန့ၣ်နီၤ. ပှၤတနီၤနီၤသ့ၣ်အဒံၣ်တအိၣ်အဖိတအိၣ်ဘၣ်န့ၣ် တဲဝဲဒၣ် ပှၤတဲအီၤတမ့ၢ်ဘၣ်နၤ ဒိၣ်ခွါနၤ, နၤတဂၤအံၤဒီး နထီၣ်ပှၢ်ဖးယံာ်လံဒီး နဖိတအိၣ်နီတဂၤမး, နတထီၣ်တပှၢ်ခိၣ်ဘၣ်ခီဧါ. မ့ၢ်တပှၢ်ခိၣ်ခါန့ၣ် လိၣ်တဲလၢၤဘၣ် တဲတၢ်ထီၣ်ချုးပီၢ်လဲၣ်, တၢ်ထီၣ်စံၣ်လီၤဃီလီၤတပှၢ်ခိၣ်န့ၣ် တဲဝဲ. ပဒီးနထီၣ်တပှၢ်ခိၣ်ဘၣ်ဘၣ်န့ၣ်ဒီး နတထံၣ်န့ၢ်ဖိသၣ်နီတဘျီဒီးယၤ, ပှၤယတထံၣ်န့ၢ်ဘၣ်, နတဲဝဲဒိၣ်ခွါဘၣ်ဒီးတၢ်ဘူၣ်တၢ်ဝံတဂ့ၤဘၣ် ယၤတဂၤအံၤ တၢ်ဘူၣ်တၢ်ဝံန့ၣ်ဂ့ၤ, ဟဲလိၣ်ဒုးအလိၤတကၠိၢ်ဝဲ တဲဝဲဒၣ်. အတကိးဂၤန့ၣ်တဲအီၤနီၤ. အၢနၤ မ့ၢ်လိၣ်တကၠိၢ်ကၠိၢ်ဃီဒီး တဲပျးလိာ်သးက့ၤသုနၤ တဲဝဲဒၣ်. ပှၤတဲဝဲဒၣ်မ့ၢ်ဘၣ် နဒိၣ်ခွါနၤ, ဒ်သိးလၢလဲၤပူၤကွံာ်လၢညါန့ၣ် တဲဝဲဒၣ်လၢ သဝီဃၢၤလၢမ့ၢ်တပၤန့ၣ် အိၣ်ဝဲဒၣ် ဒ်သိးဒီးချၢၣ်ဒီးဃီန့ၣ် အိၣ်တထူၣ် ချၢၣ်ဖးဒိၣ်န့ၣ်အိၣ်တထူၣ်, မ့မ့ၢ်ပှၤလဲၤဃ့န့ၢ်ပှၤဒံၣ် ပှၤလဲၤဃ့န့ၢ်ဂၤဖိဒီး အါတက့ၢ်လၢန့ၣ်လီၤ. မ့မ့ၢ်ဖဲချၢၣ်ခီၣ်ထံးန့ၣ်ဒီး အိၣ်ထူၣ်ဝဲဒၣ်ပှၤလုၢ်ထီၣ်တၢ်ကပာ်ထီၣ်တၢ်လီၤ တဲဝဲ. နမ့ၢ်လဲၤဃ့န့ၢ်ဘၣ်ဖိန့ၣ် ဒ်နဖိဒုးဘၣ်ဒီးကန့ၢ်, တဲဒၣ် ပှၤလဲၤဃ့ဒီးအါတက့ၢ်လၢန့ၣ်လီၤ. နလိၣ်ဘၣ်နဒံၣ်လိၣ်ဘၣ်နဖိဒီး နမ့ၢ်လဲၤဃ့ဒုးန့ၣ် နၢ်ကီၢ်လီၤ. ပှၤဖဲတၢ်တနံၤအတီၢ်ပူၤန့ၣ် ပှၤဝဲမၤတၢ်န့ၣ် သူၣ်ဖှံသးဖှံကမး, နမၤတၢ်ဒီးတကိးန့ၣ် ဝဲမၤတၢ်န့ၣ် ပှၤမၤတၢ်မၤတၢ်မၤတၢ်မုၢ်ဘၣ် ဝဲတချုးနီၣ်ဘၣ်နီၤ, ဝဲဆိကမိၣ်ထီၣ်ဝဲဒၣ်လၢ အတကိးဂၤန့ၣ် တဲအီၤနီၤ, ဝဲကလဲၤဃ့န့ၢ်ဝဲဒၣ်ဒံၣ် ကလဲၤဃ့န့ၢ်ဝဲဒၣ်ဖိန့ၣ်နီၤ. ဘျီညါလၢဝဲက့ၤဝဲဒၣ်န့ၣ် တုၤလၢမုၢ်ဘၣ်လီၤဒီး ဝဲက့ၤလီၤဒီး ပှၤဝဲမဲာ်နံၤမဲာ်အ့ တၢ်အဲၣ်တၢ်ကွံအိၣ်အံၤမး ဒီးအမါန့ၣ် ဘျီညါခဲန့ၣ် အမါန့ၣ် ကွၢ်လီၤပှၤ ယဝၤတဂၤ တၢ်တဟါညါအံၤလီၤဆီလီၤလးနၤ, ဟဲက့ၤဒီးအိၣ်မးဒီးတၢ်နံၤတၢ်ကမှံဒီးတၢ်အဲၣ်တၢ်ကွံဒီး တၢ်ဃူတၢ်ဖိးမူးမူးနီၢ်နီၢ်ဘၣ်ဒီး ပှၤဝဲအံၤဒုးလီၤဆီလီၤလးဘၣ်ယၤတမံၤ, ဝဲဒီးယကစးနၤခဲမဟါတၢ်တီလီၤ. ဘျီန့ၣ်ဟဲက့ၤတုၤတၢ် လဲၤဖိအီၣ်လုၢ်ထံအီၣ်လုၢ်နိတၢ်, ဟဲက့ၤတုၤခွံထီၣ်နိခိၣ်ခွံထီၣ်နၢ်, ပှၤဟဲက့ၤတုၤတဲဝဲကမုၣ်ပှၢ်ခွဲးလီၤမ့ၤခီဒီး အီၣ်မ့ၤခီ ဘျီန့ၣ်အမါန့ၣ်ခွဲးလီၤမ့ၢ်ဒီး ခွဲးလီၤမ့ၢ်အီၣ်ဝဲဒၣ်ဒီမိၢ်ဝၤခံဂၤန့ၣ်နီၤ, အီၣ်ဝဲဒၣ်ဒီမိၢ်ဝၤခံဂၤန့ၣ်ဒီး အမိၢ်သးပှၢ်န့ၣ်အိၣ်တဂၤလီၤက့ၤ တဲဝဲဒၣ်. ပှၤကိးထီၣ်ဒၣ်အမိၢ်သးပှၢ်ဒီး အီၣ်ဝဲဒၣ်သၢဂၤန့ၣ်နီၤ, အီၣ်ဝံၤလီၤန့ၣ် တပျၢ်ဖိလီၤအီၣ်ဝဲဝံၤနီၤ, အီၣ်ဝဲဝံၤဘျီဒီး လၢအီၣ်မ့ၤဝံၤဆၢကတီၢ်န့ၣ် အီၣ်မ့ၤအီၣ်ကွီၤဝံၤလီၤတမုၢ်ဧါ, လၢက့ၤမံနီၤလၢလီၢ်မံလီၤန့ၣ် ဝဲတဲတမ့ၢ်ဘၣ်ပှၤမုၣ်ပှၢ် တဲဝဲဒၣ်, သးလဲၤတူၢ်ငါတၢ်တနံၤညါခဲအံၤဒီး သးတိၢ်နီၣ်ဒီးသးတကိးအိၣ်တဂၤ တဲဝဲဒၣ်. ဒ်သိးဒီးကၢ်ပဝဲအံၤ တဲဒီးပဒံၣ်တအိၣ်ပဖိတအိၣ်ဘၣ် ပဒံၣ်တအိၣ်ပဖိတအိၣ်ဘၣ်န့ၣ် တဲဒီးပကဘၣ်လဲၤဃ့န့ၢ်ဝဲဒၣ်လၢ ချၢၣ်ဖးဒိၣ်တခိၣ်တဲဝဲဒၣ်, ဒ်သိးလၢသဝီဃၢၤထံးသဝီခံလီၤန့ၣ် အိၣ်ဒီးချၢၣ်ဖးဒိၣ်တထူၣ် တဲန့ၣ်လဲၤကွၢ်ပအီၤမ့ၢ်တနာ်ဘၣ်န့ၣ် ပကလဲၤဃ့န့ၢ်အီၤက့ၤဧါ, တဲဝဲဒၣ်ဒီမိၢ်ဝၤခံဂၤန့ၣ် တဲဝဲဒၣ်အမါန့ၣ်နီၤ. ဒီးအမါတဲအီၤတမ့ၢ်ဘၣ်ပှၤပှၢ် ပမ့ၢ်လဲၤဃ့န့ၣ် ဘၣ်လဲၤကၠီၣ်ဒီးပဒုလဲၣ် ကးပၠးက့ၤအီၤ, သးကးပၠးဒု သးကးပၠးဒုဖးထံညါခဲ တဲဘၣ်လဲၤကၠီၣ်ဒီးကိၣ်ဖိနီၢ်ဖိဒီးတၢ်ဝံတၢ်ဆၢဒီးပနဲနမူ ပနဲဝါမတၤပှဲၤန့ၣ်လီၤမၢ်တဲဝဲ. အိၣ်ဒီးအမါတဲအီၤမ့ၢ်လဲၤဒီးလဲၤယၤနၤ, ဘျီန့ၣ်တၢ် ဒီမိၢ်ဝၤခံဂၤန့ၣ် မိၢ်ဝၤထီၣ်အဂီၢ်န့ၣ် အမါန့ၣ်ဃိးဒီးဖီထီၣ်, မ့ၢ်ထီၣ်ဒီးဝဲန့ၣ်စံၣ်လီၤကီၢ်ဒီးဖီထီၣ်ဒီးဆီတဘ့ၣ်နီၤ ချီဆံၣ်ဒီးဝဲဒၣ်ကနၤနီၤ. ဘျီန့ၣ်ဘၣ်ဒီးအမါန့ၣ်ကဘၣ်လဲၤဒိထီၣ်က့ၤနီၤ ကၠီန့ၢ်ဒီးသ့ၣ်တကိးတဆီတဘ့ၣ်န့ၣ်လဲၤဝဲဒၣ်န့ၣ် အီၣ်မ့ၤအီထံဘျီဒီး လဲၤကွၢ်တရံးအတၢ်လၢ သဝီခံလီၤန့ၣ်နီၤ တရံးအသဝီခံလီၤဒီး ပှၢ်ဝဲလဲၤကွၢ်ဒီးဝဲထံၣ်ညီချၢၣ်တထူၣ်န့ၣ်နီၢ်ကီၢ်နီၤ. တုၤမ့ၢ်လၢဝဲထံၣ်ချၢၣ်တထူၣ်န့ၣ်ဘျီဒီး ဝဲလဲၤကွၢ်ဝဲဒၣ်လီၢ်ခီၣ်ထံးန့ၣ်, ကွၢ်ဝဲဒၣ်ဒုးမ့ၢ်ကဲဃဲ နယတကိးဂၤဒုးတဲဝဲဒၣ်ကဟဲဃ့န့ၢ်အဖိဒီးဘၣ်လီၤကမ့ၢ်ကဲဃဲ. ဘျီန့ၣ်တၢ် ဝဲတ့ထီၣ်န့ၢ်ဝဲတၢ်လီၢ်ဒ်သိးဒီးပှၤတ့ထီၣ်န့ၣ်လီၤနီၤ. ဝဲတ့ထီၣ်ဝံၤဘျီဒီး ပာ်လီၤဝဲဒၣ်မ့ၤခိၣ်ထံခိၣ်ဝံၤဘျီဒီး တၢ်ဘှါလီၤန့ၢ်ဝဲဒၣ်ဆီခိၣ်ဆီခီဆီသူၣ်ဆီကထီ တၢ်ရဲၣ်လီၤန့ၢ်ဝဲဒၣ်အသ့ၣ်ခိၣ်မ့ၤခိၣ်ဒီး ကၠါကၠါနၤနၤ ဒွဲၣ်ဒီးပနဲပကးလီၤ တဘျဲလီၤဒီးတၢ်နမူထံဘျီဒီး အဝဲဘါလီၤဝဲဒၣ်န့ၣ် ဘါလီၤဝဲဒၣ်န့ၣ် တဲဝဲဒၣ်မ့ၢ်ဘၣ်ဖုချၢၣ်ဧၢ တဲဝဲဒၣ် ခဲအံၤန့ၣ် ယလိၣ်ဘၣ်ဒံၣ်ယလိၣ်ဘၣ်ဖိ တဲယထီၣ်ပှၢ်တၢ်ဒုး န့ၢ်ထီၣ်လၢ 2 နံၣ် 3 နံၣ် 4 နံၣ် 5 နံၣ်လံ ယတထံၣ်ဘၣ်ယဖိမဲာ်ဒံးဘၣ် တဲဝဲဒၣ်. ပှၤထီၣ်ပှၢ်တဘျီဃီတယၤန့ၣ် ပှၤထံၣ်ဘၣ်ဂၤဒံၣ်ထံၣ်ဘၣ်ဂၤဖိလံ လၢပှၤလီၢ်ခံ လၢပှၤထီၣ်ပှၢ်လၢလီၢ်ခံသ့ၣ်တဖၣ်န့ၣ်ဒီး ပှၤထံၣ်ဘၣ်ပှၤဒံၣ်ဂၤဖိလံ ပှၤကၠီၤဘၣ်ပှၤဒံၣ်ဂၤဖိ. ယဲဒၣ်ဒီးယတကၠီၤဘၣ်ဒံးဘၣ်. ဖဲခဲအံၤန့ၣ် ယလိၣ်ဘၣ်ဝဲဒၣ်တၢ်မၤစၢၤတခါလၢ ယလိၣ်ဘၣ်ဝဲဒၣ်ယဒံၣ်ယဖိလီၤ. တဲဒၣ်ယဃ့တၢ်မၤစၢၤလိနီၣ်အံၤ မ့ၢ်သ့မ့ၢ်ဘၣ်ဒီး နဟ့ၣ်လီၤကီယၤလၢ ဖိသၣ်နီတဂၤ ဖိသၣ်နဟ့ၣ်ယၤဖိသၣ်န့ၣ် ဟ့ၣ်လီၤလၢဖိသၣ်လၢအဂ့ၤဝါဝါလၢဆီဆီဆံးဆံး တဲဝဲဒၣ်. ဘျီညါခဲန့ၣ် ဝဲဒွဲၣ်ထီၣ်ပနဲဝံၤဘျီဒီး ဝဲဘါလီၤဝဲဒၣ်ဃ့ဝဲဒၣ်ဝံၤဘျီဒီး တၢ်ကလံၤဖိန့ၣ် ဟဲထီၣ်ဝဲဒၣ်ကသုၣ်ကသုၣ်န့ၣ်နီၤ. ကသုၣ်ကသုၣ်လီၤဒီး ပနဲနၢမူန့ၣ် နၢမူထီၣ်ဝဲဘှဲဘှဲဘှဲန့ၣ် တပျၢ်ဖိလီၤဒီးတၢ် ဒီမိၢ်ဝၤခံဂၤန့ၣ် ကၠီထီၣ်ဝဲဒၣ်ဆီ အမိၢ်ပှၢ်ဘ့ၣ်ဒီး ဟးက့ၤလီၤကၠီဝဲဒၣ်လၢထံကျိဖိန့ၣ် ဘၣ်ဒီးအိၣ်ဘူးဒီးထံဖိကျိတဘိယ့ၣ်နီၤ. ဟဲက့ၤအီၣ်ဝဲဒၣ်ဒီမိၢ်ဝၤခံဂၤန့ၣ် အီၣ်အီၣ်အီၣ်ဝံၤလီၤဒီး အီၣ်လုၢ်ထံအီၣ်လုၢ်နိဘျီဒီး ဟးက့ၤဝဲဒၣ်န့ၣ်နီၤ. ဟးက့ၤ ဟးက့ၤ ဟးက့ၤတုၤလၢဒၢးလီၤဒီး ဒီမိၢ်ဝၤခံဂၤန့ၣ်အိၣ်ဝဲဒၣ်နီၤ. အိၣ်တုၤလၢတၢ်ခံးန့ၣ် အိၣ်လၢတုၤလၢတၢ်ခံးတၢ် တၢ်တနၢ်န့ၣ် တဲဝဲဒၣ် အဝဲမံမီၢ်ဝဲဒၣ်လၢ အမါန့ၣ်မံမီၢ်ဝဲဒၣ်လၢ အဝဲဒ့ၣ်ထီၣ်ဖီန့ၣ်နီၤ. တဝဲဒ့ၣ်ထီၣ်ဖီန့ၣ် တဲဝဲဒၣ်ဖီတဖိန့ၣ် မ့ၢ်ဘၣ်ဃးဒီးလၢ အဃၢထံးအီၤန့ၣ် အကဲဝဲဒၣ် အဆူၣ်လဲၤလဲၤလီၤ. မ့ၢ်ဘၣ်ဃးဒီးလၢအကံၢ်ပူၤခီန့ၣ် အကဲဝဲဒၣ်ဂီၤကပုာ်လုာ်နီၤ, ကိးဂီၤဝဲဒၣ်ဂီၤကပုာ်လုာ်ဂီၤကပုာ်တုၤနီၤ. ဘၣ်ဃးဒီးလၢအဃၢန့ၣ် ကဲဝဲဒၣ်အဆူၣ်အိၣ်ဝးဝးလီၤနီၤ. ဘျီခဲန့ၣ်တၢ် ဝဲမံ မံမံလၢဖးဖီမုၢ်တကွၢ်မုၢ်လီၤ ဝဲနီၢ်သးနီၤနီၤ. ဝဲနီၢ်သးန့ၣ် ဝဲဖုးဘၣ်မၤသးအံၤလီၤနီၤ. ယမံမီၢ်တၢ်တခါဒီး လီၤဆီလီၤလးဒိၣ်မး, ဒ်ဖီဒီးဒုးဖီ, ဖီတဖိဒီးအဃၢထံးအိၣ်ဒီးအဆူၣ်ဒီး မးမၤက့ၤကလဲၣ်ဃီလဲၣ်တၢ်အံၤ. မ့မ့ၢ်ဖိသၣ်ဒုးဘၣ်ဒီးဖိသၣ်ဝဲဒုး ဖိသၣ်တဂ့ၤ ဖိသၣ်တဝါပျၢ်လီၤ. ဖိသၣ်ဂ့ၤဂ့ၤ, အဘ့ၣ်ခိၣ်မ့ၢ်တဂ့ၤဘၣ်န့ၣ် ကဘၣ်ဒီးလၢအက့ၢ်ပူၤဃာ်, ကဂ့ၤဝဲဆိကမိၣ်ဝဲဒၣ်နီၤ. ဘျီန့ၣ် အဝဲမံဂဲၤထၢၣ်တပျၢ်လီၤ လၢဝဲဆိကမိၣ်ထီၣ်လီၤ လၢဝဲကိးဂဲၤထၢၣ်ဝဲဒၣ်အဝၤန့ၣ်နီၤ. ကိးဂဲၤထၢၣ်အဝၤန့ၣ်တၢ်, အဝၤတဲအီၤဘၣ်မနုၤလဲၣ် ပှၤမုၢ်ပှၢ်နဘၣ်ကိးဂဲၤထၢၣ်မးလၢဖးဖီမုၢ်တကွၢ်မုၢ်န့ၣ် တမ့ၢ်ဘၣ်ပှၤဖုပှၢ်ဧၢ, တဲဝဲဒၣ်သးမံမီၢ်တၢ်န့ၣ် လီၤဆီလီၤလးဘၣ်သးဒိၣ်မး, တဲဒၣ်, ဒီးဝၤတဲအီၤနမံမီၢ်မနုၤလဲၣ် ပှၤမုၢ်ပှၢ်တဲပျးဝၤသု. အိ နသးမံမီၢ်တၢ်န့ၣ် မံမီၢ်လၢ သးဒံးဖီတဒ့ဧါ, တဲဝဲဒၣ်, ဒီးနဒံးဖီဒီးနဒံးဖီယၤ အဝၤတဲအီၤ, တမ့ၢ်ဘၣ် တဲဝဲသးဒံးဖီတဒ့န့ၣ် အဃၢၤထံန့ၣ်အိၣ်ဒီးအဆူၣ်တဲဝဲဒၣ် အကံၢ်ပူၤခီဒုးဂီၤကပြုၢ်တုၤလီၤတဲဝဲဒၣ်, တၢ်မ့မ့ၢ်သ့ၣ်ဖိသၣ်အစိၤဒုး ဖိသၣ်တဂၤန့ၣ်မး အကဂ့ၤလၢအကံၢ်လၢအဘိ, မ့မ့ၢ်လၢအနီၢ်ကစၢ်န့ၣ် အတဂ့ၤဘၣ်တခီဧါနၤ, ဒီးပသ့ၣ်ညါက့ၤ ပှၤမုၢ်ပှၢ်တဲပတယာ်တဘၣ်က့ၤ ဘျီန့ၣ် တဲဒၣ်ဒီမါဝၤခံဂၤန့ၣ် တပျၢ်ဖိဘျီဒုးမံဘၣ်ဒီးဝဲသးန့ၣ်နီၤ, မံမံမံပၢၢ်တုၤဝဲဒၣ်လၢမုၢ်ဝါန့ၣ်, ပၢၢ်တုၤလၢမုၢ်ဝါလီၤဒုး, ပှၤအဝၤန့ၣ် တုၤမ့ၢ်လၢအမါမံမီၢ်ဘၣ်ဖိသၣ်အစိၤကၠီယါနုၢ်လီၤဒုး အဝဲသူၣ်ခုဝဲသးခုမး, နီၢ်အမါန့ၣ်ဒ်သိးဒီးသူၣ်တဖှံသးတဖှံအါဘၣ်, အဝဲမံမီၢ်ဘၣ်ဖိသၣ်အစိၤကၠီန့ၣ် ဖိသၣ်တဂၤဒီး, မ့မ့ၢ်လၢဖိသၣ်ဂီၤဒီး ကြၢးအီၣ်လၢဖိသၣ်က့ၤဖိသၣ်ဝါမး အဝဲဆိကမိၣ်ဝဲဒၣ်န့ၣ် အမါန့ၣ်, ပှၤမ့ၢ်တအဲၣ်ဝံၣ်အါဘၣ်နီၤ ဆိကမိၣ်တၢ်ဒုးလီၤကထူတကဲးဖိ, ဘျီခဲန့ၣ်အဝၤန့ၣ် ကွၢ်ဝဲဒၣ်ယမါဒီးလီၤဆီလီၤလးဒိၣ်မး, ဘျီခဲန့ၣ် အဝဲစံးဝဲဒၣ်န့ၣ်, တမ့ၢ်ဘၣ်, ပှၤမုၢ်ပှၢ်တဲနဘၣ်ယမနုၤလဲၣ် တၢ်တတီညါခဲအံၤ တၢ်ထံၣ်ညါခဲအံၤ, ယကွၢ်ဘၣ်ယၤလၢ နလီၤတူၢ်ယူၤ နလီၤတူၢ်ခံးဝဲယၤ နသီၣ်မုာ်တဲတမုာ် မ့ၢ်ပှၤဖုပှၢ်တဲဒ်သိးနတဲဒ်မ့ၢ် တၢ်ဝဲသးတဒံးဘၣ်ဂၤဘၣ်လၢ သးမံမီၢ်တၢ်အိၣ်တနၤန့ၣ်, ဒ်သိးဒီးသးဆိကမိၣ်မးဖိသၣ်ကၠိဒီးကၠိဒုးမ့ၢ်လံ, တဲဒၣ်, ဖိသၣ်န့ၣ်မးတဂ့ၤဘၣ်ခီ, မ့ၢ်ကဂ့ၤခီဒီးသးတသ့ၣ်ညါဘၣ်. ပှၤမုၢ်ပှၢ်လိၣ်ဆိကမိၣ်ဝဲတဲ, ပဃ့န့ၢ်လၢချၢၣ်လၢဃီန့ၣ် ပဆူတီန့ၢ်လၢအဂ့ၤလီၤမ့ၢ်ယၤ ဒီးမ့ၢ်တမ့ၢ် အမါတဲအီၤ ပဃ့န့ၢ်ဒုးဃ့န့ၢ်လၢအဂ့ၤ, ပဃ့န့ၢ်လၢအဂ့ၤန့ၣ် တဘၣ်တၢ်နီတမံၤဘၣ် ပှၤမုၢ်ပှၢ်တဲ ပာ်သးမ့ၢ်ဆူၣ်ဘၣ်, တၢ်လၢတၢ်မံမီၢ်န့ၣ် တမံမီၢ်တၢ်တဘျီတဘူးပျီပူၤဒီးတလိၣ်ဆိကမိၣ်ဘၣ်. အမါဒီးဆိကမိၣ်ဝဲအီၤ ဘၣ်ဒီးကမ့ၢ်ကဲနီၤ ကန့ၣ်ခီ, တဘျီန့ၣ်တၢ်, အမါန့ၣ် ဒၢထီၣ်လံ, ဒၢထီၣ်ဘျီဒုးတၢ်, အမါန့ၣ်အိၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤန့ၣ်, တနံၤန့ၣ်ဒၢပှၢ်ထီၣ်တကဲး, တလါန့ၣ်ဒၢပှၢ်ထီၣ်တကဲးလီၤ. မ့ၢ်တဲမိၢ်သးမံမးမးနီၤ sorry ပှၤမ့ၢ်တဲသးတကိးခါမးမး တဘျီန့ၣ်တၢ်, အဝဲကလဲၤဖံးကလဲၤမၤန့ၣ် အဝၤန့ၣ်တအဲၣ်ဘၣ်, အဝၤန့ၣ်တအဲၣ်ဘၣ်ဘျီဒီး, အဝဲတဲဝဲဒၣ်အမါန့ၣ်, နဒၢယၤအံၤ မၤစိာ်ဒံးတၢ်ဖံးတၢ်မၤတဂ့ၤ, နမ့ၢ်မၤတၢ်ဖံးတၢ်မၤန့ၣ် ကဲကီးကဟဲထီၣ်သးလၢတလံၤတပျၢ်ဒုး, ပမၤအိၣ်စၢၤလိာ်သးဒုးတသ့ဘၣ်, တၢ်အံၤတၢ်တဟ့ၣ်လီၤပှၤထီၣ်ထီၣ်ဘၣ်ခီ, ပမ့ၢ်တလဲၤဃ့န့ၢ်ဘၣ်န့ၣ် တၢ်ထံၣ်ပှၤဘၣ်, တဲဝဲဒၣ် ကိၣ်မးလၢပလဲၤဃ့န့ၢ်ဒီးပန့ၢ်ဘၣ်, ဒီးဒ်သိးဒီးယတဲနၤန့ၣ် ကနၣ်ယတၢ်တဲက့ၤ, တဲဝဲဒၣ်အမါန့ၣ်နီၤ. အမါတဲအီၤ ဘၣ်နီတမံၤမးကဖုပှၢ်. တဘျီန့ၣ်တၢ်, အဝၤန့ၣ်လဲၤဖံးလဲၤမၤန့ၣ် ပမ့ၢ်တဲလၢဖုၣ်န့ၣ် တုၤဝဲဒၣ်လၢဖိဆံးအိၣ်န့ၣ်, တုၤဝဲဒၣ်လၢဖိဆံးအိၣ်ဘျီန့ၣ်, အမါန့ၣ်ဟူဖၢဆါလံ, ဆါ, ဆါဆါန့ၣ်တၢ်, ဆါဘျီဒီး, အဖိဆံးန့ၣ်အိၣ်လီၤဝဲဒၣ်န့ၣ်နီၤ. တုၤမ့ၢ်လၢအဖိဆံးအိၣ်လီၤလီၤဒီး အိၣ်လီၤလၢ ဒ့ၣ်သုးဘီန့ၣ်တဘ့ၣ်နီၤ တဲဝဲဒၣ်. အိၣ်လီၤလၢဒ့ၣ်သုးဘီတဘ့ၣ်လီၤဒီးတၢ်, အဒ်သိးအမါန့ၣ် ကထုးထီၣ်ဒုးအီနုၢ်ဝဲဒၣ်အဖိန့ၣ်ဒီး, ကွၢ်ဝဲဒၣ်ဒီး ဒီးတၢ်ဖိဒီးအိၣ်လီၤလၢ ဒ့ၣ်သုးဘီတဘ့ၣ်ဒီး ဒ့ၣ်သုးဒုး ဒ့ၣ်သုးဒီးဘ့ၣ်လီၤ ဘီဝဲဘီဟီလၢနီၤ, ဒ့ၣ်သုးဘီကီးဝဲဒၣ်. ဘျီန့ၣ်အိၣ်လီၤလၢဒ့ၣ်သုးဘီဘ့ၣ်ဘျီဒီး အမါန့ၣ်ကွၢ်လီၤဝဲဒၣ်ဖိန့ၣ် ဒ်သိးဒီးအဝဲသူၣ်လၢာ်အဝဲသးလၢာ်လီၤဒီး အဝဲသွံၣ်ထီၣ်ခိၣ်ဒီးအဝဲသံဝဲဒၣ်န့ၣ်နီၤ. တုၤလၢအဝဲသွံၣ်ထီၣ်ခိၣ်အဝဲသံဘျီဒီး တၢ် အဝၤဒီးကွၢ်လီၤဝဲဒၣ်ဒီးအမါဒီးသံ ဒီးအံၤ ဒီးဖိတဂၤဒီး လဲၤဃ့န့ၢ်မါလၢချၢၣ် လဲၤဃ့န့ၢ်မါလၢဃီဒီး မိၢ်မိၢ်နီၢ်နီၢ်ဒီး ဆိကမိၣ်သးလၢဖိဂ့ၤဖိဝါဒီး ဘၣ်ဒီးလၢဒ့ၣ်သူၣ်ဘီတဘ့ၣ် လၢအဝၤန့ၣ်ဘျီညါခဲန့ၣ် ဝဲသူၣ်လၢာ်ဝဲသးလၢာ်ဒ်သိးဒီး ဝဲသူၣ်လၢာ်ဝဲသးလၢာ် ဝဲကွၢ်လီၤလၢအမါဒီး အမါဃီဒီးသးကတၢၢ် ဝဲကွၢ်လီၤလၢအဖိဒီး ဝဲသူၣ်ဖှီၣ်ဝဲသးဖှီၣ်နီၤ, ဒ်သိးဒီးဝဲဆိကမိၣ်ဒၣ်အါတလၢနီၤ ဝဲသူၣ်ကးဝဲသးကးဒီးဝဲသံ ဒီးဝဲဒၣ်က့နီၤ, သံဖီၣ်ဝဲဒၣ်အမါခံန့ၣ်နီၤ. သံဖီၣ်ဝဲဒၣ်အမါခံလီၤဒုးတၢ်, ဒ်သိးဒီးအမံၤပှၢ်ဒုးမၤတသ့မၤတဘၣ်လၢၤဘၣ်. ပှၤခံဂၤဒီးသံဃူသံဖိးမးဒီး ကိးထီၣ်ပှၤဒူဖိဝၤသဝီဖိဒီးလဲၤမၤဘံးမၤဘၢဝဲဒၣ်န့ၣ်နီၤ. တုၤမ့ၢ်လၢလဲၤမၤဘံးမၤဘၢလီၤဒုးတၢ်, အဖံန့ၣ်တဲဝဲဒၣ် အမံၤပှၢ်န့ၣ်ဘၣ်ကွၢ်ဝဲဒၣ်အလံၤဒ့ၣ်သူၣ်ဘီတဘ့ၣ်န့ၣ်နီၤ. ပှၢ်ဒ့ၣ်သူၣ်ဘီတဘ့ၣ်ဒီးကွၢ်ဒီး ဒ်သိး အမံၤပှၢ်ကွၢ်လီၤနီၤ ဒ့ၣ်သူၣ်ဘီတဘ့ၣ်ဒီး တမ့ၢ်လၢနဟဲမၤဘီၣ်နမိၢ် နဟဲမၤဘီၣ်နပၢ်တမ့ၢ်ဘၣ်. နအိၣ်ဖျဲၣ်လီၤထံၣ်ဃီန့ၣ် နမိၢ်အီၤတဘၣ်သံ နပၢ်အီၤတဘၣ်သံ နၤဒီးယကလဲၤတၢ်ဝဲနၤထံၣ် ဘျီန့ၣ် ဝဲကၠီထီၣ်ဝဲဒၣ်လၢ ဒ်သိးတၢ်ဂၤလၢညါန့ၣ် မၤကသုလၢမ့ၣ်က့ၤစ့က့ၤန့ၣ်နီၤ. ဘျီန့ၣ် ဝဲကၠီထီၣ်ဝဲဒၣ်လၢ အကသံၣ်ပူၤဒီးကလဲၤတၢ်ဝဲဒၣ်န့ၣ်နီၤ. ဝဲလဲၤ လဲၤလဲၤတုၤဝဲလၢ ထံကျိညါ ကလဲၤပျၢ်လၢထံကျိပှၤန့ၣ်နီၤ. ဘျီညါခဲန့ၣ်တၢ် အဝဲကလဲၤတၢ်လီၤဒၣ်လၢ ထံကျိန့ၣ် ဒ့ၣ်တဘ့ၣ်န့ၣ်ဒ့ၣ်ယဲနီၤ ဘၣ်ဒီးတၢ်တဲတၢ်သ့ညီက့နီၤ. ပှၤဝဲတဲဖံဧၢ, တၢ်ကွံာ်ယၤတဂ့ၤ, တဲဒၣ်နကတၢၢ်ကွံာ်ယၤန့ၣ် နကဆိကမိၣ်ဆိကမးယၤလဲၣ်, တဲဝဲ. အဖံတဲ ယတဆိကမိၣ်ယတဆိကမးနၤနီတကၠိၢ်ဘၣ် ဒ့ၣ်သူၣ်ဘီဧၢ, တဲဝဲဒၣ်. အအံၤန့ၣ် တုၤမ့ၢ်လၢနအိၣ်ဖျဲၣ်လီၤတဘျီန့ၣ် နမိၢ်အီၤတဘၣ်သံ နပၢ်အီၤတဘၣ်သံလၢနဃိလီၤ တဲဝဲ. နၤန့ၣ်တမ့ၢ်လၢနဂ့ၤ တမ့ၢ်လၢနဝါဘၣ်, တၢ်ကွံာ်နၤလၢထံကျိဝဲ, နကဲလၢဒ့ၣ်သူၣ်န့ၣ် ဘၣ်ဟဲအိၣ်လၢထံကျိလီၤ တဲဝဲဒၣ်. တဲဝဲဒၣ်ဖံဧၢ, တၢ်ကွံာ်သးတဂ့ၤ, သးကအိၣ်က့ၤဒီးနၤ, သးကအံးထွဲကွၢ်ထွဲက့ၤနၤ တဲဝဲဒၣ်အဖံန့ၣ်. အဖံတဲအီၤန့ၣ် ကအံးထွဲကွၢ်ထွဲယၤဒ်လဲၣ်, နကဲဒ့ၣ်သူၣ်ဘီန့ၣ် ကအံးထွဲကွၢ်ထွဲယၤန့ၣ် ကလုၢ်အီၣ်ယၤဒ်လဲၣ်, ဒ့ၣ်သူၣ်ဘီ. တဲဝဲဖံ ယကွၢ်နၤသ့ တဘၣ်ကွၢ်ဘၣ်, တၢ်ကွံာ်သးတဂ့ၤ, နမ့ၢ်တၢ်ကွံာ်ယၤဒုး ယၤန့ၣ် ယကဘၣ်သံကလီလီလီၤ တဲဝဲဒၣ်. ယမိၢ်ဒီးယသံလံ, ယပၢ်ဒီးသံလံ, ယကတဲပျးနၤ ဘၣ်ဃးဒီးလၢ ယမိၢ်ဒီးယပၢ်န့ၣ် အသံန့ၣ် အတၢ်ဂ့ၢ်တၢ်ကျိၤန့ၣ် တဒံးဘၣ်ဂၤဘၣ် တဲဒၣ်. ဝဲထံၣ်ယၤန့ၣ် ဝဲသူၣ်လၢာ်သးလၢာ်လီၤ တဲဝဲဒၣ်. ဒ်သိးဒီးဝဲသူၣ်တမုာ်သးတမုာ်ဘၣ်, တၢ်လၢယမိၢ်ယပၢ်ခံဂၤန့ၣ် အကဲဝဲဒၣ်လၢအတၢ်ဘူၣ်ဒိၣ် တဲဝဲဒၣ်. ပှၤကညီန့ၣ် အတၢ်ဘူၣ်ဒိၣ်န့ၣ် အဝဲသံချ့လီၤ တဲဝဲဒၣ်. မ့မ့ၢ်လၢနတၢ်ဒဲးဘးမ့ၢ်တီၢ်န့ၣ် နအိၣ်ကၢဘၣ်ယံာ်, နထံၣ်ဘၣ်တၢ်အါ, နထံၣ်ဘၣ်တၢ်ဖှီၣ်တၢ်နးဒီးရး တဲဝဲဒၣ်. ဘျီန့ၣ်အလံၤဒ့ၣ်သူၣ်ဘီန့ၣ် တဲပျးဝဲ မ့မ့ၢ်လၢ ပှၤတၢ်ဘူၣ်ဒိၣ် ပှၤမၤဘူၣ်ဆူၣ်ပှၤတၢ်ဘူၣ်ဒိၣ်န့ၣ် တဲဝဲဒၣ်, ပှၤသံဘၣ်ချ့ တဲဝဲဒၣ်. ပှၤသံဘၣ်ချ့န့ၣ် တဒံးဘၣ်အဂၤဘၣ်, အလံၤဒ့ၣ်သူၣ်ဘီန့ၣ်တဲအီၤ. တၢ်လၢပှၤသံချ့န့ၣ် တဒံးဘၣ်အဂၤဘၣ် ဒ်သိးဒီး တၢ်ထံးတၢ်တီလၢ မူခိၣ်န့ၣ် ကွၢ်လီၤဝဲဒၣ်န့ၣ် ပှၤကညီတဂၤန့ၣ် အမၤဘူၣ်တၢ်အါ မၤဘူၣ်တၢ်ဆူၣ် မၤဘူၣ်တၢ်ရး န့ၢ်ဘူၣ်ဒိၣ်လီၤန့ၣ် ဒ်သိးဒီးဝဲပတီၢ်န့ၣ် အိၣ်ဝဲတသ့ဘၣ်, တၢ်တပတီၢ်န့ၣ် အဝဲကဘၣ်သုးထီၣ်အသးတစဲးတစဲးမး တဲဝဲဒၣ်. ဒ်သိးဒီးနကဲသံၣ်ကဲသုးနၤန့ၣ် ကထီၣ်သရၣ်ထီၣ်သရၣ်လီၤ ထီၣ်သုးခိၣ်ထီၣ်သုးခိၣ်လီၤဒီး ထီၣ်လၢသုးခိၣ်ကျၢၢ် အပိၢ်စၢ်ယါန့ၣ် ဒီးအလံၤတဲပျးန့ၣ် ပှၢ်ဖံန့ၣ် ကနၣ်ကနၣ်ဝဲဒီးမ့ၢ် ကဲဝဲက့ၤကၠီကဒါဒီးဝဲဒၣ်အလံၤဒ့ၣ်သူၣ်ဘီန့ၣ် ဝဲက့ၤကၠီဝဲဒၣ်အလံၤဒ့ၣ်သူၣ်ဘီန့ၣ်တၢ်, ဘျီညါခဲန့ၣ် ဝဲပျိတံၢ်ဝဲဒၣ်လၢကပၢၤပူၤန့ၣ်, ဒ်သိးကပၢၤပူၤအကလါမါပူၤနီၤ, ဒ်အီၤန့ၢ်ဝဲဒၣ်ဒီးထံန့ၣ် တၢ်လိၤကွဲဝဲဒၣ်ထံန့ၣ် ပျိပျိ ပျိပျိ မုၢ်နၤန့ၣ် မ့ၢ်တၢ်မ့ၢ်မိၣ်သးမံဒီးတၢ်အိၣ်မံဝဲဒၣ်န့ၣ်နီၤ, မ့ၢ်မိၣ်သးလိာ်ကွဲဒီးလိၤကွဲဝဲဒၣ်ထံန့ၣ် ပျိပျါ ပျိပျါန့ၣ် အဖံန့ၣ် ကနၣ်ကနၣ်ဝဲဒၣ်န့ၣ်ဒီး ယလံၤတဂၤဒီး တဲလၢကကွၢ်ဒိၣ်ထီၣ်ယၤဒီး ယတၢ်ဒ့ၣ်သုးဒီး ကကွၢ်ဒိၣ်ထီၣ်ပှၤဒ်လဲၣ်နီၤ. ဖံန့ၣ်ဆိကမိၣ်ဝဲဒၣ် ဘျီန့ၣ် ဒ့ၣ်သုးဘီတဘ့ၣ်န့ၣ် တဲဒၣ်တနံၤဒီးဒိၣ်ကဲ, တသီဒီးဒိၣ်ကဲန့ၣ် ပှၢ်ဘျီယၤခဲန့ၣ် ပမ့ၢ်တဲနီၤလၢအဖုၣ်န့ၣ် တုၤဝဲဒၣ်လၢ ပှၤအိၣ်န့ၢ်အီၤလၢ 2 ကံလိ 3 ကံလိ 4 ကံလိ 5 ကံလိထီၣ်လံနီၤ, ဒိၣ်တုာ်ခိၣ်ပှဲၤလံ, မ့မ့ၢ်တၢ်မံၤမံၤန့ၣ် တုၤမ့ၢ်လၢအိၣ်လၢ 4 ကံလိ 5 ကံလိလီၤဒီးတၢ်, တဘျီန့ၣ် အဝဲတဲဝဲဒၣ်အဖံန့ၣ်နီၤ, ကဲ တမ့ၢ်ဘၣ်ဖံဧၢ, တဲဝဲဒၣ်တဘျီညါခဲဒုး ယဖိသၣ်ခွါလံ, ယဒိၣ်တုာ်ဒုးခိၣ်ပှဲၤလံ, ကြၢးဘၣ်မးလၢ ယကဘၣ်န့ၢ်ဖိဆံးမါယဲလီၤ, တဲဝဲဒၣ်, ယမ့ၢ်န့ၢ်ဖိဆံးမါဘျီဒီးတဖံဧၢ, တဲဝဲဒၣ်, တုၤမ့ၢ်ကန့ၢ်ဆူညါဒီး နကထံၣ်ဘၣ်က့ၤလၢ နလံၤ အတၢ်ထိးတၢ်တီ နလံၤတၢ်အိၣ်ဆူၣ်အိၣ်ချ့ နလံၤအိၣ်ထီၣ်ဒီးဖိဒီးမါတၢ်, နကထံၣ်ဘၣ်က့ၤလၢနလံၤ အတၢ်ဃူတၢ်ဖိးတၢ်ဂ့ၤတၢ်ဝါလီၤ. တဲဝဲဒၣ်တလိၣ်အဲၣ်သးဆံးဘၣ်ဖံဧၢ, နကွၢ်ဒိၣ်ထီၣ်ယၤတမီၢ်အံၤလံ, တခီတဘျီဒီး နသူၣ်ကလၢာ်နသးကလၢာ်ဒုးကအိၣ်, တခီတဘျီဒီး နသူၣ်ကဖှီၣ်နသးကဖှီၣ်ဒီးအိၣ်, တဘၣ်လိၣ်အဲၣ်သးဖှီၣ် တလိၣ်ဘၣ်အဲၣ်သးဆံးဘၣ်, ဖံဧၢ တဲဝဲဒၣ်ယအိၣ်ဒီးယကကွၢ်ထွဲနၤတူၢ်လိာ်တီၤလီၤလီၤ. ဖဲနကွၢ်ဒိၣ်ထီၣ်ယၤဆၢကတီၢ်န့ၣ် နအီၣ်ဘၣ်ဒီးယအီၣ်ဘၣ်, ယအီၣ်ဘၣ်ဒီးနအီၣ်ဘၣ်လီၤ. အဖံတဲအီၤတဘၣ်ကိၢ်ဘၣ်တၢ်လံ. တဘျီညါခဲန့ၣ် အိၣ်ဒီးဝဲဒၣ်န့ၣ် တယံာ်တမီၢ်လဲၣ်, ဝဲတဲဝဲဒၣ်တမ့ၢ်ဘၣ်ဖံ, တဲဝဲဒၣ်, ပှၤယဒိၣ်တုာ်ယခိၣ်ပှဲၤလံ, ခါဒုးပှၤကြၢးဘၣ်မးလၢ ယမိၣ်သးန့ၢ်ထီၣ်မးလၢ ယမါယမး ဒီးတၢ်လံၤဧၢ, တၢ်နကဲဒ့ၣ်သုးဘီတၢ်လဲၣ်နၤ, နကမၤထီၣ်လၢနဖိကမၤလၢနမါန့ၣ် နကမၤဒ်လဲၣ်တၢ်လံၤ, နကလုၢ်အီၣ်လုၢ်အီဒ်လဲၣ်တၢ်လံၤ. ဖံဧၢ တဲဝဲ, တၢ်လၢပမ့ၢ်န့ၢ်ဖိန့ၢ်မါလီၤန့ၣ်, တုၤမ့ၢ်လၢပန့ၢ်လီၤဒီး ပလုၢ်အီၣ်သ့, မ့ၢ်ပအဲၣ်ယလီၤဖံ, ပလုၢ်အီၣ်မ့ၢ်တသ့ဘၣ်န့ၣ် ပတအဲၣ်ဘၣ်, တဲဝဲဒၣ်. ပှၤအဖံတဲအီၤ နကလဲၤဃုဒီးန့ၢ်နမါဖဲလဲၣ်, တၢ်အံၤ, ဃုန့ၢ်နၤလၢဒ့ၣ်ကီးဒ့ၣ်ဒုး ပလဲၤကးဒုးတသ့ဘၣ်. ဖံ, ဖံတဲ နကလဲၤဃုန့ၢ်ယၤလၢဒ့ၣ်ဒုး ယတမၤဘၣ် တဲဝဲဒၣ်. ယကမၤလၢပှၤကညီက့လီၤ တဲဖံဒၣ်အံၤ, ယကဲဒ့ၣ်နာ်က့ဒီး ယကမၤမါလၢပှၤကညီ, အခါန့ၣ် စီၤပၤအိၣ်တဂၤတဲဝဲဒၣ် အဖိမုၣ်န့ၣ်အိၣ်နွံဂၤညါ, နလဲၤကးဝဲစီၤပၤဖိမုၣ်နွံဂၤန့ၣ် အကဘၣ်အဲၣ်ယၤန့ၣ် ဘၣ်အိၣ်တဂၤ နလဲၤကးပျးဝဲ. တၢ်လံၤဧၢ, မ့ၢ်လဲၤကးဒီး ပကတဲဘၣ်ဒ်လဲၣ်, တဲဝဲဒၣ်, တၢ်နကဲဒ့ၣ်တၢ်လီၤဒီး, ကဲဒ့ၣ်ဂ့ၤ ကဲကွီၢ်ဂ့ၤ ဖံတဲဝဲ နဘၣ်, ယမ့ၢ်မၢနၤန့ၣ် နဘၣ်လဲၤလီၤ, နဘၣ်ကးထံကးကီၢ်ယၤတဂ့ၤ တဲဝဲ, လဲၤကၢ်ခီ, တဘၣ်တၢ်နီတမံၤဘၣ်. ဒီးဘျီညါခဲန့ၣ်တၢ်, အဖံန့ၣ်ကၠီထီၣ်ဝဲဒၣ်ဒီး ဒ်သိးဒီးပှၤလၢညါခါအီၤဒုး ပသိဒၣ်လၢတဒီးနီၤ, ကၠီထီၣ်ဝဲဒၣ်ဒီးတဒီးတဖျၢၣ်, ဒၢနုာ်ဝဲဒၣ်ဒီး တဒီးန့ၣ် အပျ့ၤအိၣ်ဝဲဒၣ်တဘ့ၣ်ခံဘ့ၣ်ညါနီၤ, အဝဲဒၢနုာ်ဝဲဒၣ်ဒီး တသ့ၣ်ညါသိဒီး တဘျုးလၢ် တထူၣ်တတဲာ်သၣ်မနုၤနီၤ ဆိၣ်နီၤ တထူၣ်, ဒ်သိးဒီးတဒီးပူၤန့ၣ်နီၤ, အဖံဝံထီၣ်ဒီးဖံလဲၤဝဲဒၣ်နီၤ. တုၤမ့ၢ်လၢအဖံလဲၤတဘျီန့ၣ် တဲဒၣ်လဲၤ, လဲၤလဲၤတုၤဝဲဒၣ်လၢစီၤပၤအဝ့ၢ်န့ၣ်နီၤ, လဲၤတုၤလၢစီၤပၤအဝ့ၢ်ဘျီဒုးတၢ်, စီၤပၤန့ၣ်ထံၣ်ဒၣ်ဝဲဒၣ် ဖံတိၢ်နိန့ၣ် လဲၤဘျီဒုးတၢ်, တဲဝဲဒၣ်တမ့ၢ်ဘၣ် ပှၤမုၢ်ပှၢ်ဖံတိၢ်နိဟဲမးလၢတၢ်တနံၤညါခဲအံၤ, အိၣ်လၢခံလၢပျၢၤလၢတထံၣ်ဖံတိၢ်နိနီတခဲနီတခီၣ်ဘၣ်. ဖံတိၢ်နိဒုးဟဲတၢ်တဘျီညါခဲဒီး အတၢ်လိၣ်တၢ်မုာ်ဘၣ်မံၤမံၤဧါဒီး နကိးထီၣ်လၢဟံၣ်ပူၤဃီပူၤမး. ဘျီန့ၣ် မုၢ်ဂၤစီၤပၤန့ၣ် ကိးထီၣ်ဝဲဒၣ်ဖံတိၢ်နိန့ၣ် ဖံတိၢ်နိဟဲထီၣ်လၢဒၢးပူၤဒီး တထံၣ်နဟဲတထံၣ်နက့ၤနီတခဲနီတခီၣ်ဘၣ် နဟဲတခီတဘျီညါအံၤဒုး ဘၣ်မ့ၢ်လၢနတၢ်လိၣ်တၢ်မုာ်ဒုးကအိၣ်ဖးဒိၣ်ဖးထီညါလီၤ. ဖိဒိၣ်မုၣ်စီၤပၤဧၢ, တဲဝဲဒၣ် ယဟဲတၢ်တဘျီညါခဲဒုး ယတၢ်လိၣ်ယတၢ်မုာ်ဒုးအိၣ်မး ယဟဲလီၤ ယတၢ်လိၣ်တၢ်မုာ်မ့ၢ်တအိၣ်ဘၣ်ဒီးတဟဲဘၣ်. ဖံဧၢ တၢ်လိၣ်တၢ်မုာ်မ့ၢ်အိၣ်န့ၣ် ဟဲထီၣ်လၢဟံၣ်ပူၤ တဲဝဲဒၣ်. ဘျီန့ၣ် အဝဲလဲၤထီၣ်ဝဲဒၣ်န့ၣ် လဲၤထီၣ်လီၤဒီးတၢ် ဆ့ၣ်နီၤတဲဒီးမုၢ်ဂၤစီၤပၤဒီးဖါတံၢ်စီၤပၤန့ၣ် တပျၢ်ဖိဒီး တဲဒၣ်တပျၢ်ဖိလီၤဒီး ဝဲတဲမ့ၢ်ဘၣ် ဖိဒိၣ်မုၣ်စီၤပၤ ဖိဒိၣ်ခွါစီၤပၤဧၢ, တဲဒၣ်တမ့ၢ်ဘၣ် ယဟဲဒၣ်ဒီး ဒ်သိးဒီး ယဟဲဒၣ်ဒုးတမ့ၢ်လၢယဟဲကလီလီၤဘၣ်, ယတၢ်လိၣ်ဘၣ်အိၣ်တစဲးဖိ ယကနၣ်က့ဒုး ယကစးပၠးနၤတထံၣ် တဲဝဲဒၣ်. ဘၣ်ဃးဒီးလၢမုၢ်ဂၤစီၤပၤဒီးဖါတံၢ်စီၤပၤန့ၣ်တဲအီၤ, မုၢ်ဂၤမုၣ်မဲ ဖါဖံတိၢ်နၢ တဲဝဲဒၣ်, နတၢ်လိၣ်မ့ၢ်အိၣ်ဒီးနစးပၠးယၤ, နမ့ၢ်စးဝဲဒုးဒ်သိးပကသ့ၣ်ညါန့ၣ် ပကတဲပၠးနၤ, ပမ့ၢ်တသ့ၣ်ညါဝဲဒုး ပတဲပၠးနၤဒ်တသ့က့ဘၣ်. အအံၤ တဲဒၣ်ယလံၤဒ့ၣ်သုးဘီတဘ့ၣ်ဧါ, တဲဒၣ်တၢ်လိၣ်ဘၣ်လၢအမါဒီး မ့ၢ်ပှၤကအဲၣ်ဘၣ်သးတၢ်တဂၤဂၤက့ဧါ. ဒီးနဲဒၣ်ဒီးနဖိမုၣ်အိၣ်မးနွံဂၤညါန့ၣ် မ့ၢ်ကအဲၣ်ဘၣ်သးလံၤဒ့ၣ်သုးဘီတဂၤဂၤက့ဧါ. ဒီး ဖံမုၣ်မဲ ဖံတိၢ်နၢ ဒီးနတဲမးလၢနလံၤဒီးဒ့ၣ်သုးဘီဒီးဒ့ၣ်သုးဘီတလဲၤလဲၤနၤ, မ့ၢ်ပှၤကညီနကိးန့ၢ်မံၤလၢဒ့ၣ်သုးဘီယၤန့ၣ်ခီ, အတမ့ၢ်ဘၣ် ဖိဒိၣ်စီၤပၤဧၢ တဲဝဲ သးလံၤန့ၣ် ဒ့ၣ်သုးဘီဒီဘ့ၣ်လီၤ တဲဝဲ တမ့ၢ်လၢပှၤကညီသးကိးန့ၢ်မံၤလၢဒ့ၣ်သုးဘီယၤန့ၣ်န့ၣ် တမ့ၢ်ဘၣ် တဲဝဲဒၣ်. စီၤပၤတဲအီၤ ဒ့ၣ်သုးဘီဒီးတၢ် ပမ့ၢ်မၤလၢပဖိမၤလၢပမါတၢ် ပကဆၢသၢအီၤလၢဖံးအီၣ်မၤအီၣ်ဒီး နမ့ၢ်မၤလၢဖိမၤလၢမါဒီး နကဆၢသၢဆၢဖိဟီဒ်လဲၣ် ဖံတိၢ်နၢ. မ့ၢ်ဒ်မ့ၢ် နဖိဒိၣ်စီၤပၤဧၢ နတဲန့ၣ်မ့ၢ် တဲဝဲဒၣ်, ဆၢသၢအီၤဆၢဖိအီၤဒီးတသ့ဘၣ်, တဲဝဲဒၣ် တၢ်သးလံၤခီဒီးဒ့ၣ်သုးဘီ ဒီးတဲဝဲဒၣ်မ့ၢ်ဘၣ်, မုၢ်ဂၤဖံတိၢ်နၢ တဲဝဲဒၣ် အိၣ်ခိးကွၢ်မီမး, သးဖိမုၣ်နွံဂၤန့ၣ် လဲၤတၢ်ဒုးတဟဲက့ၤဒံးဘၣ်. ဘၣ်ဒီးပမ့ၢ်ဘၣ်တဲဒ်သိးစီၤပၤလၢ ညါခါန့ၣ် ဘၣ်ဒီးစီၤပၤနာ်က့ စီၤပၤလၢနၤတချုးလီၤနီၤ, ဒ်သိးလၢစီၤပၤနာ်က့ ဘၣ်ဒီးအဒံၣ်အဖိမတၤသ့ၣ် နဘၣ်လဲၤဖံး ဘၣ်လဲၤမၤ ဘၣ်လဲၤဂိၢ် ဘၣ်လဲၤဖဲးအံၤလီၤနီၤ. တဒ်သိးဒီးစီၤပၤခါအံၤဘၣ်နီၤ, စီၤပၤလၢညါန့ၣ် ဘၣ်ဒီး ပမ့ၢ်ဘၣ်တဲဘၣ်ဒီး ဒ်သိးဒီးပှၤတၢ်အိၣ်ထီၣ်တစဲးလီၤ ပာ်လၢစီၤပၤန့ၣ် ယဆိကမိၣ်ဒ်နီၤ. ပှၤတဘျီညါခဲန့ၣ် ဖံတိၢ်နၢန့ၣ် အိၣ်ခိးဝဲဒၣ်န့ၣ် အိၣ်ခိး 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 တုၤဝဲလၢမုၢ်ဘၣ်န့ၣ်နီၤ. တုၤလၢမုၢ်ဘၣ်လီၤဒုးတၢ် အဖိမုၣ်နွံဂၤန့ၣ် ဟဲက့ၤဝဲပြဲးကလးန့ၣ်နီၤ. ဟဲက့ၤဝဲပြဲးကလးဘျီဒုး ကွၢ်ဝဲဒၣ်ပှၤစီၤပၤဖိမုၣ်နွံဂၤဒုး ဒိၣ်မးတၢ်ကဆှီ ဒီးဖိဒီးခိၣ်သူခိၣ်လၢ်ဒီး မဲာ်တူၢ်မဲာ်မှဲဒီး မဲာ်တူၢ်မဲာ်မှဲဒီး ခိၣ်သူခိၣ်လၢ်မဲာ်တူၢ်တဂၤဂ့ၤ တဂၤဂ့ၤလီၤဒီး ယီၢ်ဒ့တက့က့ဒီး ခံခိၣ်ကရၣ်ပၢ်န့ၣ်နီၤ ပှၤကွၢ်အဖံကွၢ်ဒုးဂ့ၤကိးဂၤဒဲးနီၤ. လၢအတဒါတဂၤန့ၣ် တဂ့ၤလီၤဆီလိာ်ဝဲဂၤတကဲးနီၤဝဲန့ၣ် အညၣ်အီၤဒီးဝါဒိၣ် အခိၣ်သူအီၤဒီးအစဲးထီၣ် အမဲာ်တူၢ်အီၤဒီးဂ့ၤ အပျုၤအီၤဒီးဂီၤနီၤ. အယီၢ်ဒ့အီၤဒီးတက့ဒိၣ် ဒီးခံခိၣ်ဒီးကရၣ်ပၢ်နီၤ မ့ၢ်ဘၣ်ဃးလၢအစုနၢဒီး စုနၢတစုခီၣ်နၢတကဲးနီၤ ညၣ်ဒီးဝါဖျီလၢနီၤ. တတဲထီၣ်အါဘၣ် ဝဲန့ၣ် တဲတထံၣ်ဒီးတထံၣ် တမ့ၢ်ခံထံၣ်ဒီးခံထံၣ်လီၤနီၤ. ဘျီန့ၣ်တၢ် ဒီပုၢ်ဝဲၢ်မုၣ်နွံဂၤန့ၣ် က့ၤတုၤလီၤဒုးတၢ် အီလုၢ်ထံအီလုၢ်နိလီၤဒုး ဘၣ်ဃးဒီးလၢအတဒါတဂၤန့ၣ် ဝဲတဲဝဲဒၣ်တမ့ၢ်ဘၣ်ပၢ် တဲတၢ်လၢဖံတိၢ်နိတဂၤ တၢ်တနံၤညါဟဲ မ့ၢ်ဟဲဃုမဒ့မဒုလဲၣ် တဲဝဲဒၣ်. အပၢ်တဲအီၤ ဟဲဃုမဒုလဲၣ်ဒုး တၢ်တဲအိၣ်သုတသ့ဘၣ်. အခါအံၤန့ၣ် ဘၣ်ဃးဒီးလၢ အတၢ်ဟဲဃုန့ၢ်ဝဲဒၣ်အလံၤမး, အလံၤန့ၣ် ကဲဝဲဒၣ်ဒ့ၣ်သုးဘီ တဲဝဲဒၣ်. ဖဲသုအဲၣ်တဂၤဂၤလီၤ တဲဝဲ မ့ၢ်သုကွၢ်လၢ ယမၢဆူၣ်ဒီးယတမၢဆူၣ်သုဘၣ် တဲဝဲဒၣ်. ဒ့ၣ်သုးဘီဒီးကွၢ်သုအဲၣ်မ့ၢ်ကဲတဂၤဒီးအဲၣ် တဲဝဲဒၣ်. ဘျီန့ၣ်တၢ် အဝဲတဲလီၤဒီး သုအဲၣ်မ့ၢ်ကဲဂၤဒီးအဲၣ်, ဒီးတဲဝဲဒၣ်တၢ်ဟဲစးဒၣ် ဒီးတဲစးန့ၢ်မးအလံၤမါဒီး အလံၤန့ၣ် ဒ့ၣ်သုးဘီဒီး ဒ့ၣ်သုးဘီမးတလဲၤလဲၤလၢ်, ဒီးသ့ၣ်ညါယဲလဲၣ် တဲဝဲဒၣ်, နမ့ၢ်တနာ်ဘၣ်ခီဒီးနကး ပၠးဖံတိၢ်နိန့ၣ် တဘျီန့ၣ်တၢ် တဲဖံတိၢ်နိ အီၣ်ဘၣ်တကိးမ့ၢ်ဒီး မ့ၢ်ကန့ၣ် နမ့ၢ်ဟဲဃုန့ၢ်နလံၤအမါဃီဒီး အီၣ်ဘၣ်တကိးမ့ၢ်. ဘျီန့ၣ်တၢ် ဖံတိၢ်နိန့ၣ် လၢပှၤဆိပှၤတ့ဒီးဆ့ နအီၣ်ဝဲမ့ၤန့ၣ်နီၤ အီၣ်မ့ၤအီထံဝံၤဘျီဒုးတၢ် အပၢ်စးဝဲဒၣ်န့ၣ် ကဲ ဖိမုၣ်နွံဂၤ ဘၣ်ဃးဒီးလၢ အအံၤန့ၣ် ဖံတိၢ်နိလံၤခွါဒ့ၣ်သုးဘီန့ၣ် သုအဲၣ်အီၤဧါ. ဖဲသုမ့ၢ်အဲၣ်ဒ့ၣ်သူၣ်ဘီတဂၤဂၤန့ၣ် တဲပၠးပၢ်, ခီဒုးဒ့ၣ်သူၣ်ဒီး သုမ့ၢ်မၤလၢဒ့ၣ်သူၣ်ဘီဒီးသုဝၤ, သုမ့ၢ်မၤလၢပှၤကညီဒီးသုဝၤ, သုမ့ၢ်မၤလၢကၠီလိၣ်ကၠီပၤဖိခွါဒီးသုဝၤလီၤ. တဘျီန့ၣ်တၢ် အဝဲကးဝဲတဂၤဘၣ်တဂၤ, တဂၤဘၣ်တဂၤန့ၣ် စးထီၣ်ကးဝဲလၢအဝဲၢ်ကိတဂၤ, ပှၤတဲဝဲဒၣ်ဖံနတဲနလံၤတဂၤန့ၣ် ဒ့ၣ်သူၣ်ဘီဒီး ဒ့ၣ်သူၣ်ဘီလီၤ. နပှၤကညီနကိးန့ၢ်အမံၤလၢဒ့ၣ်သူၣ်ဘီကန့ၣ်ကွၢ်, တမ့ၢ်ဘၣ် တဲဝဲဒၣ်ဒ့ၣ်သူၣ်ဘီဒီတဘ့ၣ်ညါလီၤ. ဘျီန့ၣ် ကးဝဲတဂၤဘၣ်တဂၤ, တဂၤဘၣ်တဂၤန့ၣ် တၢ်တအဲၣ်ဝဲနီတဂၤန့ၣ်လၢအတဒါတဂၤန့ၣ်, ဝဲကးဒီးမ့ၢ်ဘၣ် နတၢ်လံၤမုၣ်နၤ အအံၤဒုးအိၣ်တီၢ်က့ၤနၤတဂၤ, ဒီးသးလံၤခွါဒ့ၣ်သူၣ်ဘီန့ၣ် မ့ၢ်နကအဲၣ်ညီကဲဧါ. နမ့ၢ်အဲၣ်ဃီဒီးတဲဘၣ်ဖံ, မ့ၢ်တအဲၣ်ဘၣ်ဃီဒီးတဲဘၣ်ဖံဒ်သိးဒီးဖံသ့ၣ်ညါကလီၤတံၢ်န့ၣ် အါ, တဲဝဲဒၣ်ဖံဧၢ, တနၢ်မ့ၢ်က့ဒီး သးတဲလီၤတံၢ်နၤတသ့ဘၣ်, စီၤပၤဖိမုၣ်သဒါန့ၣ်, တနၢ်မ့ၢ်က့ကးဝဲလၢသးပၢ်န့ၣ် ဘျီန့ၣ် ဝဲကးဝဲတမ့ၢ်ဘၣ်, ဖိဒိၣ်စီၤပၤဧၢ, မ့ၢ်နဖိမုၣ်သဒါအံၤဒီးသးလံၤခွါဒ့ၣ်သူၣ်ဘီန့ၣ် မ့ၢ်နကဟ့ၣ်အဲၣ်အီၤဧါ. အါ, တသ့ၣ်ညါဘၣ်, တဲဝဲမုၢ်ဖံမုၣ်မဲဧၢ, နကးဝဲလၢကစၢ်န့ၣ်မး. တဘျီန့ၣ်တၢ် ဖံမုၣ်မဲဃီဒီး ဖံတိၣ်နိဃီဒီး ဝဲကးဒီးဝဲဒၣ်လၢစီၤပၤဖိမုၣ်သဒါန့ၣ် တဲဝဲဒၣ်မ့ၢ်ဘၣ်ဖံ, နတဲနလံၤန့ၣ် ဒ့ၣ်သူၣ်ဘီန့ၣ် ဒ့ၣ်သူၣ်ဘီဒီတဘ့ၣ်လီၤ. ဒ့ၣ်သူၣ်ဘီဒီတဘ့ၣ်လီၤဖံတဲ. မ့ၢ်ကန့ၣ်ခီန့ၣ် တဲဝဲဒၣ်တလိၣ်ဘၣ်ဖံဧၢ, ဒ်သိးသးပၢ်တဲသးဃီဒီး အဲၣ်လၢပှၤကညီအီၤဒီးဝၤ, အဲၣ်လၢဒ့ၣ်သူၣ်အီၤဒီးဝၤလီၤမး, သးမ့ၢ်ဘၣ်အဲၣ်ဒီးသးကအဲၣ်ညီကွၢ်မးတဲဝဲ. မ့ၢ်ကန့ၣ်ခီဒီး တၢ်လံၤမုၣ်ဧၢ, နမ့ၢ်တဲလၢနအဲၣ်ဟီဒီးလီၤတံၢ်လံယၤ. လီၤတံၢ်လံ, တဲဝဲဒၣ်. မ့ၢ်လီၤတံၢ်ခီန့ၣ် ဖံကက့ၤတဲဘၣ်က့ၤဝဲဒၣ်သးလံၤခွါဒ့ၣ်သူၣ်ဘီန့ၣ် တဲဝဲဒၣ်. ဒီးနမ့ၢ်က့ၤတဲဘၣ်ဒီးက့ၤတဲဘၣ်စၢ်ခီ, တဲဝဲ. ပှၢ်ဘျီညါခဲန့ၣ် အပၢ်န့ၣ်ပှံၢ်ထီၣ်လံဒီး စီၤပၤန့ၣ် ဖါတံၢ်စီၤပၤန့ၣ် ပှံၢ်ထီၣ်ညီတၢ်ဖဲန့ၣ်တထံၣ်နီၤ. ပှၢ်ဖိမုၣ်သဒါနီၤ, ဖိမုၣ်သဒါ, ပှၤမၤဖိပှၤမၤဝၤဒီးပှၤကမၤလိပှၤကူပှၤကညီ, ပှၤမၤလိပှၤကူပှၤကညီတၢ်, ပှၤကမၢအီၣ် ပှၤကဆှၢအီၣ်ဝဲ အအံၤဒီးနမၤလၢဒ့ၣ်သူၣ်တဘ့ၣ်န့ၣ် နကလဲၤမၢအီၣ် နကလဲၤဆှၢအီၣ်ဒီးကလဲၣ်, အဝဲဆိကမိၣ်ထီၣ်ဝဲနီၤ. တဘျီန့ၣ်တၢ် ဖံတိၣ်နိန့ၣ် ကးလီၤတံၢ်ဝံၤအီၤလီၤဒီး ဖံတိၣ်နိန့ၣ်က့ၤဝဲဒၣ်န့ၣ်နီၤ. Sorry နီၤ, ဖံတိၣ်နိတချုးက့ၤဘၣ်န့ၣ် ပှၢ်တဲဝဲဒၣ်ဖါတံၢ်စီၤပၤ, အခါဒုး နတဲနဖိမုၣ်ဒုးအဲၣ်လံ, တဲဒၣ်ပှဲၤနံၤပှဲၤသီလဲၣ် လၢသးကဘၣ်ဟဲဆှၢဝဲဒၣ် သးလံၤခွါဒ့ၣ်သူၣ်ဘီန့ၣ်, အါ, တဲဝဲဒၣ်ဖံတိၣ်နိ, မၤတၢ်ဆၢကတီၢ်ယံာ်ယံာ်တဂ့ၤ, တဲဒၣ်မၤနီၢ်ခံသီန့ၣ်ကဲလံ, မ့ၢ်မၤယံာ်ယံာ်ဒီးပှၢ်လၢာ်ဘၣ်တၢ်ဆၢကတီၢ်လီၤတဲဝဲ. ဘျီညါခဲန့ၣ် ဖံတိၣ်နိန့ၣ်က့ၤဝဲဒၣ်န့ၣ်နီၤ, ဖံတိၣ်နိက့ၤလီၤဒီး ပှၢ်လၢလီၢ်ခံလီၤဒီး, ဖိသဒါ, ဖိသဒါတဲဝဲ, နၤတဂၤအံၤ အဲၣ်ယကွံမးနၤဖဲတၢ်လိၣ်ဘၣ်န့ၣ် ပၢ်ပှ့ၤန့ၢ်နၤခဲလၢာ်, ပၢ်အဲၣ်နၤဒိၣ်နီၢ်မ့ၢ်နဝဲၢ်တကျါဒ် နမၤမးနဝၤလၢဒ့ၣ်သူၣ်ဘီတၢ်လီၤ, နကလဲၤမၢအီၣ် နကလဲၤဆှၢအီၣ်ဒ်လဲၣ် သ့ၣ်ညါယံၣ်ဘၣ် ပၢ်ဧၢတဲဝဲဒၣ်, နတဲမ့ၢ်ယၤမၤလၢဒ့ၣ်သူၣ်ဘီဒီးဝၤ, နမၤလၢပှၤကညီဒီးဝၤဒီး, နတဲမ့ၢ်ယၤဒ်န့ၣ်ဒီးယမၤဝဲဒၣ်န့ၣ်, ဘျီညါခဲန့ၣ် အပၢ်န့ၣ်မၤတဘၣ်လၢၤယံၣ်ဘၣ်နီၤ. ပှၢ်ဘျီညါခဲန့ၣ် ပပၢ်တဲအီၤဒ်န့ၣ်ဝံၤလီၤဒီး အပၢ်ဆိက့လီၤနီၤ. အပၢ်ဆိလီၤဒီး ပမ့ၢ်ဘၣ်တဲဒ်လဲၣ်နီၤ ဒ်သိးလၢ ဖံတိၣ်နိဂီၤဒီး ဝဲက့ၤတုၤဝဲဒၣ်လၢအလံၤအိၣ်လီၤဒီး ပှၢ် အလံၤဒ့ၣ်သူၣ်ဘီန့ၣ် ကွၢ်လီၤကၢ်လီၤဖံ, နလဲၤကးန့ၢ်ယမါကဲထီၣ်ဧါ. အဖံတဲအီၤကဲထီၣ်မး, ဖိဒိၣ်ဒ့ၣ်သူၣ်, လံၤဒ့ၣ်သူၣ်ဘီဧၢ, တဲဝဲဒၣ်. တဲဝဲဒၣ်မ့ၢ်ကဲန့ၣ် အတၢ်သ့ၣ်တၢ်ဖးန့ၣ် ပှဲၤနံၤပှဲၤသီလဲၣ် ဖံဧၢ. တဲဝဲခီန့ၣ် တမၤဝဲဒၣ်လၢအယံာ်ယံာ်ဘၣ်, ဖဲခံသီန့ၣ် ပကဘၣ်လဲၤလီၤ, ဖံကလဲၤဆှၢနၤလီၤ. အိၣ်ဒီးတဲဝဲနီၢ်နီၢ်မၤတသီန့ၣ်ကဲလဲၣ် ခံသီန့ၣ်ယံာ်ဒံးဖံ. အဖံတဲအီၤတၢ် စီၤပၤ, စီၤပၤန့ၣ် တၢ်ကလုၢ်မ့ၢ်လီၤလီၤန့ၣ်, မ့ၢ်တဲဝဲခံသီန့ၣ် နဘၣ်လဲၤလၢခံသီလီၤ. နမ့ၢ်လဲၤလၢသၢသီဒီးနီၢ်ကး, နမ့ၢ်လဲၤလၢတသီဒီးအချ့တလၢ, တၢ်လၢစီၤပၤဒီး မ့ၢ်တဲသူန့ၣ်သူလီၤ, မ့ၢ်တဲဝါန့ၣ်ဝါလီၤ, မ့ၢ်တဲလၢမၤသံန့ၣ်လီၤ မၤသံန့ၣ်လီၤ, တၢ်လၢစီၤပၤန့ၣ် အိၣ်ဒီးဖံဒီး မ့ၢ်ကန့ၣ်တကန့ၣ်ယါ, တဲဝဲဘျီညါခဲန့ၣ် အိၣ်ဝဲဒၣ်န့ၣ် အိၣ်ဝဲဒၣ်ပှဲၤထီၣ်လၢခံသီန့ၣ်နီၤ, ပှဲၤထီၣ်ခံသီလီၤဒုးတၢ်, ဖံတိၢ်နိန့ၣ်လဲၤဝဲဒၣ်န့ၣ် ဝံၤထီၣ်ဒီးလံာ်ဒ့သူၣ်ဘီဘ့ၣ်လၢ ကလးမါပူၤန့ၣ်နီၤ, တၢ်လၢညါခါတအိၣ်ဒီးကလးမါန့ၣ်တအိၣ်ဘၣ်နီၤ, ဒ်သိး ပှၤဆၢသၢဝဲဒၣ်လၢကုသူနီၤ, ကုသူန့ၣ် တဲထီၣ်ကထ့န့ၢ်ကုလီၤလၢကဖှူဒၣ်ဒီးသူထုးန့ၣ် တ့ၢ်မလံ, ထံမ့ၢ်တလီၤဆံးဘၣ်နီၤ, ကိးဝဲဒၣ်လၢကုသူနီၤ. ဘျီန့ၣ်အဝဲလဲၤဝံဝဲဒၣ်ဒ့သူၣ်ဘီတဘ့ၣ်န့ၣ်, လဲၤဝံဝဲဒၣ်ဒ့သူၣ်ဘီတဘ့ၣ်ဘျီဒုးတၢ်, ပှၤကွၢ်လီၤဒုးမ့ၢ်ဖံတိၢ်နိန့ၣ် မ့ၢ်ကးကီးကီး, ခဲကီးဒုးပှၤကညီမ့ၢ်ကိး မ့ၢ်န့ၢ်အမံၤ, အမံၤလၢဒ့သူၣ်ဘီယၤန့ၣ်ခီ ပှၤကွၢ် အိၣ်ခိးကွၢ်ဝဲဒၣ်န့ၣ်, အိၣ်ခိးကွၢ်ဒ်သိးဒီးအပုၢ်အဝဲၢ်ကျါန့ၣ် အိၣ်ခိးကွၢ်, စီၤပၤန့ၣ် ကဖျီအဖိတဂၤန့ၣ် ဖိမုၣ်သဒါန့ၣ် တဲဝဲဒၣ်, ကဖျီနာ်က့ တမ့ၢ်လၢအဖျီဝဲကကနးနးဘၣ်, ဒ်သိးဒီးဖျီခူသူၣ်ဝဲ, သးဝဲဒၣ်လၢ ပှၤဒူပှၤသဝီကသ့ၣ်ညါက့ၤ, ဒီးစီၤပၤထီၣ်က့ၤညါခဲဒီး ကန့ၢ်မးအမၤလၢဒ့သူၣ်ဘီလီၤန့ၣ်, စီၤပၤန့ၣ်မံတဂ့ၤဘၣ်. တဘျီညါခဲန့ၣ် ပှၤစီၤပၤန့ၣ် အိၣ်ခိးကွၢ်ဒၣ်န့ၣ် ခိးကွၢ်ခိးကွၢ် ပှၤတုၤမ့ၢ်လၢ ဖံတိၢ်နိလဲၤတုၤလီၤဒီး ကွၢ်လီၤဝဲဒၣ်ဒီးဒ့သူၣ်ဘီတလၢ်ကၤနီၤ. ဘျီန့ၣ်ဘျီဒီး လဲၤတုၤလီၤဒီး တဝဲတဲဖံတိၢ်နိ လဲၤကၠီၤလၢ နလံၤမုၣ်တဂၤန့ၣ်လီၢ်န့ၣ်, ဘျီန့ၣ်ဝဲလဲၤပာ်လီၤဝဲဒၣ်ဒ့သူၣ်ဘီတဘ့ၣ်န့ၣ်လၢ စီၤပၤဖိမုၣ်သဒါအလီၢ်န့ၣ် လၢခါဝဲန့ၣ်နီၤ. ပာ်လီၤလီၤဒုးတၢ် စီၤပၤကွၢ်လီၤတၢ်ကကံန့ၢ်အစုကံန့ၢ်အခီၣ်ယၤလဲၣ်, အါ ကံန့ၢ်အစုခီၣ်တမုာ်ဘၣ်. ဘျီခဲန့ၣ် အိၣ်ဃုာ်အီၣ်ဃုာ်ဒၣ်ကန့ၣ်န့ၣ် ကဲလံ ဖံတိၢ်နိ တဲဝဲဒၣ်, ကဲအီၣ်မ့ၤအီထံလီၤ. ဘျီညါခဲန့ၣ်တၢ် အီၣ်မ့ၤအီထံဝံၤလီၤဒီး ဖံတိၢ်နိန့ၣ် ပက့ၤဒီးဝဲလၢအဒၢးန့ၣ် က့ၤဒီးဝဲလၢအဒၢးန့ၣ်တၢ် ဘၣ်ဃးဒီးဒ့သူၣ်ဘီန့ၣ် အိၣ်ဝဲဒၣ်ဖဲန့ၣ်န့ၣ် ပှဲၤနံၤပှဲၤသီလဲၣ်နီၤ, ဘၣ်ထီၣ်ဖျဲးလၢတနွံယဲလီၤနီၤ. ထီၣ်ဖျဲးလၢတနွံလီၤဒုးတၢ် ဘျီညါခဲန့ၣ် ဖါတံၢ်စီၤပၤန့ၣ် တဲဝဲဒၣ်အဖိမုၣ်န့ၣ်, ပှၤဖိမုၣ် တဲဝဲဒၣ်နအိၣ်ဒီးယၤဒီး ဘၣ်ဒီးနအိၣ်ဒီးအိၣ်တသ့လၢၤဘၣ်, တဲဝဲဒၣ်, အခါန့ၣ်နကဘၣ်လဲၤအိၣ်က့ၤဒီးဖံတိၢ်နိန့ၣ်လီၤ, တဲဝဲဒၣ် နဘၣ်က့ၤကၠီၤဒီးနဝၤဒ့သူၣ်ဘီတဘ့ၣ်လီၤ. နမ့ၢ်တက့ၤကၠီၤဘၣ်ဒီး အိၣ်ဖဲယခူပူၤဝ့ၢ်ပူၤတၢ်, ပှၤဒူဖိပှၤသဝီဖိ သးပျဲၢ်သးဘီၣ်မ့ၢ် သးပျဲၢ်သးဘီၣ်မ့ၢ်သ့ၣ်ညါဘၣ်ဖုးလၢ ယဖိမုၣ်သဒါန့ၢ်အဝၤလၢဒ့သူၣ်ဘီဒီး ယမဲာ်န့ၣ်ကဘျီၣ်ကပၢၢ်သံးခဲလၢာ်လီၤ. တဲဒၣ်ယမံအီၤဒီးတဂ့ၤဘၣ်, က့ၤကွံာ်လၢအဆိကလါချ့, တဲဝဲ. ဘျီန့ၣ်ဝဲဝီၤက့ၤဝဲဒၣ်အဖိမုၣ်န့ၣ်, ဝီၤက့ၤလီၤဒီး အဖိမုၣ်ဃီဒီးမၤတဘၣ်ဘၣ်, ချံးထီၣ်ဝဲဒၣ်ဒီးကူဒီးကၤဝံၤဘျီဒီး ဝဲပူထီၣ်ဝဲဒၣ်ဒီးဒ့သူၣ်ဘီတဘ့ၣ်န့ၣ် က့ၤဝဲဒၣ်လၢ ဖံတိၢ်နိဒၢးန့ၣ် က့ၤဝဲဒၣ်လၢဖံတိၢ်နိဒၢးဘျီန့ၣ်တၢ်, ဘၣ်ဃးဒီးစီၤပၤဖိမုၣ်န့ၣ် ခုဖံးခုမၤယဲလီၤဘၣ်ဒီးနီၤ. ဘျီန့ၣ်ညါခဲန့ၣ်တၢ်, လဲၤကွၢ်ဝဲဒၣ်ဒီးတၢ်ဖံသးပှၢ်ဒုးဒ်သိးဒီးဖံးအီၣ်တကဲမၤအီၣ်တကဲအါဘၣ်နီၤ. လဲၤဝဲက့ၤတုၤတဂၤန့ၣ် လဲၤကျီသ့ၣ်မုၣ် လဲၤကျီခိၣ်ဝၣ်တၢ်, ဖံးဒၣ်ကၢ်မတၤကၢ်တၢ်, စီၤပၤဖိမုၣ်န့ၣ် ဂုာ်ဆ့ၣ်လီၤဝဲဒၣ်န့ၣ်, ပှၤစီၤပၤဖိမုၣ်သဒါန့ၣ် ဘၣ်ဒီးမၤတၢ်သ့ကိးမံၤယဲလီၤနီၤ. ဘျီညါခဲန့ၣ် အဝဲဂုာ်လဲၤဒီးဝဲဖံးဒၣ်ကၢ်မတၤကၢ်ကျါန့ၣ်လၢာ်လံ. ဘျီန့ၣ်ဘၣ်ဃးလၢဟံၣ်ခိၣ်ညၣ်မတၤညၣ်န့ၣ်, ထၢဝဲတလးအီၣ်လၢမတၤန့ၣ် ဒုးထီၣ်ဝဲတၢ်ကနၤနီၤ. ဘျီညါခဲန့ၣ် ဝဲအိၣ်ဒၣ်န့ၣ် ပှဲၤနံၤပှဲၤသီလဲၣ်, ဘၣ်ဃးလၢစီၤပၤဖိမုၣ်သဒါန့ၣ် အပၢ်မၢလီၤလံ, အပၢ်မၢလီၤန့ၣ် ပှၤဝဲအပၢ်န့ၣ် ကိးထီၣ်ဝဲဒၣ်အပျဲၢ်အဘီၣ်န့ၣ်, ကဲ လဲၤတဲဘၣ်သးဖိမုၣ်သဒါတထံၣ်, တဲဝဲဒၣ်ဘၣ်ဃးဒီးလၢ ခါအံၤန့ၣ် သးကမၤဘူၣ်ဝဲတၢ်တထံၣ်မး, တဲဝဲဒၣ်တၢ်နွံနံၤနွံနၤအံၤ သးကမၤဘူၣ်ဝဲ, သးဖိမုၣ်နွံဂၤန့ၣ် သးကမၤဘူၣ်တၢ်နွံနံၤလီၤ တဲဝဲဒၣ်. လဲၤတဲဘၣ်သးဖိမုၣ်န့ၣ် ဘၣ်ဃးဒီးလၢ အဝၤဒုးဒုးဟးက့ၤတဂ့ၤ, ဟးက့ၤသးဖိမုၣ်တဂၤန့ၣ်ကဲလံ. သးကမၤဝဲဒၣ်လၢ ဘၣ်ဃးဒီးသးဖိမုၣ်နွံဂၤန့ၣ် သးကမၤန့ၢ်ဝဲဒၣ်အိၣ်ဖျဲၣ်မုၢ်နံၤ, တဲဝဲဒၣ်. သးကမၤန့ၢ်အိၣ်ဖျဲၣ်ဝဲမုၢ်နံၤန့ၣ် တနံၤန့ၣ်တဂၤ, တနံၤတဂၤန့ၣ် ထီၣ်ဖျဲးဝဲဒၣ်တနွံ, တဲဝဲဒၣ်. တနၢ်မ့ၢ်က့ၤဒီး သးကမၤဒီး သးကမၤကၠၢ်ကၠၢ်နးနးလီၤ, တၢ်အီၣ်တၢ်အီတၢ် တုၤလၢအလီၢ်ခံတနံၤန့ၣ် ကဘၣ်ဝဲဒၣ်လၢသးဖိမုၣ်သဒါအအိၣ်ဖျဲၣ်မုၢ်နံၤန့ၣ် တဲဝဲဒၣ်. မ့ၢ်ဘၣ်ဃးဒီးလၢသးဖိမုၣ်သဒါအိၣ်ဖျဲၣ်မုၢ်နံၤဘျီဒီး တၢ်တနံၤန့ၣ်ဒုး သးကဖ့ၣ်လီၤခွံ သးကဖ့ၣ်လီၤနးမိၢ်မိၢ်နီၢ်နီၢ်လီၤ တဲဝဲ. အိၣ်ဒီးမ့ၢ်ကန့ၣ်တကန့ၣ်ဧါ, ဘျီယၤခဲန့ၣ် စီၤပၤပျဲၢ်န့ၣ်လဲၤတဲဘၣ်ဝဲဒၣ် ဖိမုၣ်သဒါန့ၣ်နီၤ. ကဲ တဲဝဲဒၣ် နီၢ်သဒါဧၢ, တဘျီညါခဲအံၤ နပၢ်မၢလီၤနၤ တဲဝဲဒၣ်. အခါန့ၣ် ဘၣ်က့ၤတ့ဝဲဒၣ်တၢ်အီၣ်မ့ၤလီၢ် တၢ်ကွံမ့ၤလီၢ်န့ၣ် တဲဝဲဒၣ်, ကမၤဘူၣ်မၤဘါဝဲဒၣ် ကဖံးဒီးဝဲဒၣ်ဒီးခွံဒီးနၤ တဲဝဲဒၣ်. ဘၣ်ဃးဒီးလၢသုဒီပုၢ်ဝဲၢ်မုၣ်နွံဂၤန့ၣ် ကမၤန့ၢ်ဝဲဒၣ်သုအိၣ်ဖျဲၣ်မုၢ်နံၤန့ၣ် နွံသီလီၤ. တဲသုဘၣ်, နဘၣ်က့ၤ, နပၢ်မၢလီၤနၤဒီးနဘၣ်က့ၤလီၤ တဲဝဲ. အၢ ဒီးနၢ်သဒါတဲအီၤ ဘၣ်တၢ်နီတမံၤဘၣ်, ယပၢ်မ့ၢ်မၢလီၤယၤ, နပၢ်မ့ၢ်မၢလီၤယၤဒီးယကဘၣ်က့ၤ. တဲဒၣ်တမ့ၢ်ဘၣ်, နီၢ်သဒါမ့ၢ်က့ၤန့ၣ် နပၢ်မၢလီၤဝဲ, တဘၣ်က့ၤကွဲဒီးနဝၤတဂ့ၤ, တဲဝဲ. အၢ ဒီးသးတက့ၤကွဲဘၣ်, တဲဝဲ. ဘျီညါခဲန့ၣ် အဝၤဒ့ၣ်သူၣ်ဘီန့ၣ်ကနၣ်ဝဲဒ်န့ၣ်န့ၣ်နီၤ. ဘျီညါခဲကနၣ်ဝဲဒ်န့ၣ်ဘျီဒီး တုၤလၢ မုၢ်ဆ့ၣ်မုၢ်ဝါလီၤဒီး ဝဲတဲဝဲဒၣ်အဝၤဒ့ၣ်သူၣ်ဘီန့ၣ်, တဲဝဲဒၣ် တမ့ၢ်ဘၣ်, ပှၤဖုပှၢ်ဧၢ, တဲဝဲဒၣ်, အအံၤဒုး ယပၢ်မၢလီၤယၤ, ယကက့ၤဝဲဒီး ယပၢ်အိၣ်, ယကပၢ်န့ၣ် ကမၢဝဲဒၣ်က့ၤတ့တၢ်အီၣ်မ့ၤလီၢ် က့ၤတ့တၢ်ဘူၣ်လီၢ်တၢ်ဘါလီၤ, တဲဝဲဒၣ်. အခါန့ၣ် ယပၢ်ကမၤန့ၢ်ဝဲဒၣ်အိၣ်ဖျဲၣ်မုၢ်နံၤမး, တဲဝဲဒၣ်. ယဒီးယနီၢ်ဒီးယၤန့ၣ် ကမၤဝဲဒၣ် ဒီပုၢ်ဝဲၢ်နွံဂၤန့ၣ် ကမၤဝဲဒၣ်နွံသီ, တဲဝဲဒၣ်. ခါဒီးယပၢ်တအဲၣ်လၢနလဲၤဘၣ်မး, တဲဝဲဒၣ်. ဒ့ၣ်သူၣ်ဘီဃီဒုးတသဲဘၣ်နီၤ, ကနၣ်ဝဲဒ်န့ၣ် တတဲအါနၤမၤနီတဖျၢၣ်ဘၣ်နီၤ, ဝဲကနၣ်ဝဲဒ်န့ၣ်နီၤ. ပှၤဘျီညါခဲန့ၣ် အမါဘါလီၤဝံၤဘျီဒီး အမါက့ၤ, အမါက့ၤ က့ၤက့ၤတၢ် က့ၤတုၤဘျီဒီး ပှၤက့ၤတ့ဝဲတၢ်လီၢ် က့ၤတ့ဝဲတၢ်ကျဲဒုးဝံၤလံ. ဘျီညါခဲန့ၣ် တ့တၢ်လီၢ်တၢ်ကျဲဒုးဝံၤလံ, ဒီးတဲဝဲဒၣ်တမ့ၢ်ဘၣ်, ပှၤဘၣ်ဃးလၢတ့တၢ်လီၢ်တၢ်ကျဲဒုးဝံၤလံ, လၢဂီၤဒီးနကစးထီၣ်မၤဘူၣ်တၢ်မ့ၢ်ယၤ, တဲဝဲဒၣ်အပၢ်န့ၣ်နီၤ. ကးဝဲဒၣ်, အပၢ်တဲအီၤ, ဘၣ်ဃးလၢဂီၤဒီးကမၤဘူၣ်တၢ်, ကမၤဘူၣ်ဆိဝဲဒၣ်ဘၣ်ဃးလၢနနီၢ်န့ၣ်အိၣ်ဖျဲၣ်မုၢ်နံၤ, နနီၢ်န့ၣ်ဝံၤဘျီန့ၣ် လီၤဝဲဒၣ်နနီၢ်န့ၣ်တဂၤတဂၤတဂၤလီၤဒီး လၢတၢ်နွံနံၤတနံၤန့ၣ် ကဘၣ်က့ၤနၤ, အပၢ်တဲအီၤ. အၢ ဒီးမ့ၢ်ကန့ၣ်ခီဒီး လၢဂီၤန့ၣ် ယဘၣ်ဟဲဒံးဧါ, တဲဝဲဒၣ်အပၢ်န့ၣ်. ဒီးအပၢ်တဲအီၤ သုဒီပုၢ်ဝဲၢ်နွံဂၤဒီး သုဘၣ်ဟဲဝဲသၢ, ပကမၤန့ၢ်သုအိၣ်ဖျဲၣ်မုၢ်နံၤဒီး, အၢ ဒီးသုမ့ၢ်ဘၣ် သးမ့ၢ်ဘၣ်ဟဲဒီးပဟဲဝဲဧါ, တဲဝဲဒၣ်. တဘျီန့ၣ်တၢ် မုၢ်ဂီၤခီဒီး ပတဲလၢဖုၣ်န့ၣ် မုၢ်ဂီၤခီလီၤဒီးတၢ် အဝဲဟဲဝဲန့ၣ်နီၤ. အဝဲဟဲန့ၣ် အပၢ်န့ၣ်တဲဒၣ် ဆီလီၤခါန့ၣ်နွံဘ့ၣ်ဒ်သိးလီၤ. ဆီလီၤခါန့ၣ်နွံဘ့ၣ် ဒ်သိးလၢ ဆီလီၤတၢ်န့ၣ် တဂ့ၤတဂ့ၤတဂ့ၤဒီး နီၢ်သဒါန့ၣ်ပာ်လၢတၢ်လီၢ်ခံကတၢၢ်လီၤနီၤ. တုၤမ့ၢ်လၢပာ်လၢတၢ်လီၢ်ခံကတၢၢ်လီၤဒီး ပှၤ နီၢ်သဒါန့ၣ်ဒ်သိးဒီး အဖိမုၣ်သဒါန့ၣ်ဒ်သိးဒီး အဝဲန့ၢ်ဝဲဒ်သိးဒီး ဒ့ၣ်သူၣ်ဘီတၢ်လီၤဒီး ဝဲအိၣ်ဝဲဒီးတၢ်ဃၢထံး တၢ်ကဆူးတၢ်ကတ့ၤန့ၣ်နီၤ. အိၣ်ဝဲဒီးတၢ်ကဆူးတၢ်ကတ့ၤန့ၣ် ပျံၤဝဲသးန့ၣ်တၢ် ပှၤမၤဘူၣ်ဝဲဒၣ်န့ၣ်နီၤ. မၤန့ၢ်ဝဲဒၣ်အဖိမုၣ်အိၣ်ဖျဲၣ်န့ၣ် တနံၤဘၣ်တနံၤ တနံၤဘၣ်တနံၤနီၤ. ဖဲဝဲတၢ်ယဲၢ်နံၤတနံၤန့ၣ် တဲဝဲဒၣ်ပှၤဒ့ၣ်သူၣ်ဘီန့ၣ် အဝဲဆိကမိၣ်လီၤသး ပှၤယမါန့ၣ်နီၤ မ့ၢ်အသူၣ်ကတီၤအသးကတီၤလၢယၤဧါ, ယကအဲၣ်ဒိးလဲၤစါပၠးဝဲသးတထံၣ်မး. အမါန့ၣ် တလဲၤနာ်က့ဒုးတၢ် တဆ့ၣ်သးလၢ စီၤပၤအကူကါဘၣ်နီၤ, ဆ့ၣ်သးဒ်သိးဒီး ပှၤဖှီၣ်ဖိပှၤယာ်ဖိလီၤ လၢပှၤကျါန့ၣ် တၢ်ဝဲပာ်ဆ့ၣ်လီၤအသးယ့နီၤ, န့ၢ်ဝၤဃီဒုးလၢဒ့ၣ်သူၣ်ဘီတၢ်လီၤဒီးတၢ် တဘျီန့ၣ် ဖဲတၢ်ယဲၢ်နၤတနၤန့ၣ်သး, တဘျီညါခဲန့ၣ် ဒ့ၣ်သူၣ်ဘီန့ၣ် စံၣ်ထီၣ်ဝဲဒၣ်လၢ အဘ့ၣ်ကိပူၤန့ၣ်နီၤ, စံၣ်ထီၣ်လၢအဘ့ၣ်ကိလီၤဒီး ပှၤဝဲထိၣ်လိၣ်သီၣ်သးလၢပှၤကညီဖိသၣ်ခွါဒီး ဘၣ်တဲလီၤနီၤ, ဒိၣ်ပိာ်ခွါတၢ်ဒီး စီစီဆှံဆှံညၣ်ဝါကျိနီၤ. ပှၤထံဃီန့ၣ်သး အဝဲယူၤထီၣ်စုလၢ တၢ်ဖးဖီနီၤ, ယူၤထီၣ်စုလၢတၢ်ဖးဖီန့ၣ်သး ကသ့ၣ်ဖးဝါဒ်န့ၣ် ဟဲကၠီၣ်လီၤလၢ အစုညါသးန့ၣ်, ကၠီၣ်စုညါသးလီၤဒီးသး ဝဲပာ်လီၤလီၤခိၣ်ခိၣ်လီၤဒီး ဝဲဒိးလီၤကသ့ၣ်ဖးဝါခိၣ်န့ၣ် ကဲ ကသ့ၣ်ဖးဝါတဲဝဲ ဘၣ်ဃးဒီးလၢတၢ်တဟါညါဒီး ပကလဲၤကွၢ်ဒီးဘူၣ် ပကလဲၤကွၢ်ဒီးဘၣ် တဲဝဲဒၣ်. သးမံၤပှၢ်စီၤပၤန့ၣ် မၤဘူၣ်ဝဲဒၣ်မၤဖိအိၣ်ဖျဲၣ်မုၢ်နံၤ တဲဝဲဒၣ်. ခါဒီး တကၠီၣ်လၢသးမၤအိၣ်ဖျဲၣ်မုၢ်နံၤဒံးဘၣ် တဲဝဲဒၣ်. ဘူးထီၣ်လံ အိၣ်ဒံးတနၤခံနၤဒံး ခါဒီး သးဝဲၢ်တဂၤဒီး ယဲၢ်ဂၤတဂၤလံ ယဲၢ်နၤတနၤလံ တဲဝဲဒၣ်. ခါဒီးပကလဲၤကွၢ်ဒီးဘူၣ် ပလဲၤကွၢ်ဒီးသကိး တဲဝဲဒၣ်. ဘျီန့ၣ် ဝဲဖုလၢကသ့ၣ်ဖးဝါခိၣ်လီၤဒီး ကသ့ၣ်ဖးဝါန့ၣ် ယူၤထီၣ်လၢတၢ်ဖးဖီန့ၣ် တဲဝဲဒၣ်. ယူၤထီၣ် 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 ယူၤထီၣ်လီၤဒီးသး ဝဲဟဲလီၤဝဲဒၣ်လၢ ဒ်သိးလၢပှၤကျါန့ၣ်နီၤ. ပှၤဖဲဂၤကွၢ်ဝဲဖျါတၢၢ်န့ၣ်ဒီး ပှၤတဲစီၤပၤမၤဘူၣ်တၢ်တဝီညါခဲအံၤ တဖံးလီၤခွံဖံးလီၤနၤဒီး နးဟဲလီၤလံမုၢ် ပှၤကွၢ်ဝဲပြး ပြးပြးန့ၣ်နီၤ. ပှၤကွၢ်ပြး ပြးလၢကသ့ၣ်ဝါန့ၣ် ယူၤဂ့ၤဝီတပျၢ်ဖိလီၤဒီး ကသ့ၣ်ဝါန့ၣ်က့ၤထီၣ်ယူၤကဒါလၢတၢ်ဖးဖီန့ၣ်နီၤ. က့ၤထီၣ်ယူၤကဒါလၢတၢ်ဖးဖီလီၤဒီးသး ဝဲက့ၤပာ်ဝဲဒၣ် ကသ့ၣ်ဝါဒ်န့ၣ်လၢ တၢ်ဃၢၤထံးန့ၣ် တဲဝဲဒၣ်ကသ့ၣ်ဖးဝါဧၢ, အိၣ်ခိးယၤဖဲအံၤ, ယကလဲၤလီၤဟးလၢဘူၣ်ပူၤနီၢ်တပျၢ်. ဝဲတ့ထီၣ်သးကနၣ်ဒ်သိးဒီးစီၤပၤဖိခွါလီၤနီၤ, ဘၣ်ဃးလၢဒ့ၣ်သူၣ်ဘီန့ၣ်နီၤ. ဝဲလဲၤလီၤဟးကွၢ်ဝဲဒၣ်ရီၤ ရီၤနီၤ ကွၢ်အီၤ စီၤပၤဖိမုၣ် ဝဲကိးတကျးအံၤဆ့ၣ်နီၤမးလၢ တၢ်မဲာ်ညါန့ၣ် ပြဲကလးသးမါတဂၤဒီး ပှၤပာ်မးလၢ တၢ်လီၢ်ခံဒီး ဒ်သိးဒီးလီၤအုးလီၤစၢၤ ပှၤတတ့ဃံတ့လီၤဘၣ်ဝဲ ဘျီန့ၣ်သး ဝဲလဲၤတူၢ်တရူးဝဲဒၣ်စီၤပၤဖိမုၣ် အလၢအဝဲၢ်ဃုဂၤန့ၣ် ဖဲအမဲာ်ညါန့ၣ် ပှၢ် စီၤပၤဖိမုၣ်ဃုဂၤန့ၣ် ကွၢ်အံၤအ့ၣ် စီၤပၤဖိခွါတဂၤန့ၣ် မၤဒိၣ်တၢ်ဂ့ၤရၤလီၤ. ဘျီညါခဲန့ၣ် ဒ့ၣ်သူၣ်ဘီန့ၣ် လဲၤတက့ၤဝဲဒၣ်လၢ စီၤပၤဖိမုၣ်ဃုဂၤန့ၣ်အလီၢ်ခံန့ၣ် ဝဲလဲၤဆ့ၣ်နီၤလၢအမါဂီၤထံးန့ၣ်နီၤ. ပှၤ တမ့ၢ်ဘၣ် ခွါမုၣ်ဂၤနၤ တဲဝဲဒၣ် နအိၣ်မးလၢပှၤချၢဃံဒီး ဒ်သိးမးလၢပှၤတအဲၣ်ဂၤတကွံနၤဘၣ်လဲၣ် န့ၣ်ဒၣ်ဒုး အါ တဲဝဲဒၣ်တမ့ၢ်ဘၣ် စီၤပၤဖိခွါဧၢ, ဟဲဆ့ၣ်နီၤဘူးဒီးယၤတဂ့ၤ, လဲၤဆ့ၣ်နီၤဘူးလၢယဝဲၢ်တကျးန့ၣ် ယဝဲဒၣ်ဃီဒီးယမုၢ်ပှၢ်လံ တဲဝဲဒၣ်. ဒီးနတဲလၢနမုၢ်ပှၢ်ဒီး ဒ့ၣ်သူၣ်ဘီန့ၣ် နတဲလၢနမုၢ်ပှၢ်ဒီးနဝၤမး, ယဝၤန့ၣ်အိၣ်လၢဒၢးန့ၣ်လီၤ တဲဝဲဒၣ် တၢ်တဟဲဘၣ်. အမါန့ၣ်တဲအီၤတဲလၢ ယဝဲၢ်တကျးန့ၣ် ယဝဲၢ်တကျးန့ၣ် ဒ်သိးဒီးအဝဲမုၣ်ကနီၤလီၤမး တဲလၢတဲဒီးန့ၣ် အါ ဒ့ၣ်သူၣ်ဘီတဲအီၤ ယတဲဒီးမုာ်ဘၣ် တၢ်ယကွၢ်လၢနၤလီၤ, ယကွၢ်လၢနၤဒီးဘၣ်ဒီးနသူၣ်ကယိ နသးကယိ နသူၣ်ကတီ နသးကတီမး တဲဝဲဒၣ်, ယအဲၣ်ဒိးတဲဒီးနၤလီၤ, တဲဝဲ အါ တဲဒီးယၤတဂ့ၤ တဲယဝၤအိၣ်လံ ယတဲနၤ, တဘျီန့ၣ်တၢ် စီၤပၤဖိမုၣ်သဒါန့ၣ် အဝဲသုးဝဲတကဲး, ဒ့ၣ်သူၣ်ဘီန့ၣ်သုးဃီၤလၢအိၣ်တကဲးနီၤ. ပှၢ် ဝဲတဲ တဲဒၣ်ဝဲန့ၣ် ကးအဲၣ်ဝဲဒၣ်နၤ ကးအဲၣ်ဝဲနာ်က့ၤဒုး တၢ်တအဲၣ်အီၤဘၣ်. ပှၢ်န့ၣ်ဝဲကး စီၤပၤဖိမုၣ်သဒါန့ၣ်တအဲၣ်ဘၣ်, စီၤပၤဖိမုၣ်သဒါန့ၣ် ကၢထီၣ်ခံဟါ, ကၢထီၣ်ခံဟါန့ၣ် ဝဲလူၤပျါဝဲဒၣ်လီၤ, လူၤပျါ လူၤပျါ လူၤပျါတုၤ မ့ၢ်လၢစီၤပၤဖိမုၣ်သဒါဟဲက့ၤဆ့ၣ်နီၤကဒါဒီးန့ၣ်နီၤ. ဟဲက့ၤဆ့ၣ်နီၤကဒါဒီးလီၤဒုးတၢ် တဲဝဲဒၣ်စီၤပၤဖိခွါဧၢ, ယတဲနၤဟဲကးအဲၣ်ယၤတဂ့ၤ, ယဲန့ၣ်ယဝၤအိၣ်လံ, ယဝၤအိၣ်လံ, လဲၤတဲလၢယနီၢ်န့ၣ် အဝၤတအိၣ်ဒံးဘၣ် ယတဲနၤဒ်န့ၣ်, လဲၤကးတၢ်ဃီလၢယနီၢ်န့ၣ်, ယဲဒုးယဝၤအိၣ်လံ ယတတဲနၤလၢၤဘၣ်. အါ နဝၤအိၣ်ဒီးဖဲလဲၣ် နဝၤတထံၣ်နဝၤဒီး နအီၣ်လံနကးကွၢ်ယၤကန့ၣ်ဘၣ်လဲၣ်, နကဲလၢစီၤလိၣ်ဖိမုၣ်စီၤပၤဖိမုၣ်ဒီး ကြၢးဘၣ်မးလၢနတဲတၢ်ယိာ်နတဲအတီၤမး, ဘၣ်မနုၤလဲၣ် လၢနဘၣ်တဲအီၣ်လံတဲအီလီန့ၣ် ယတတဲလံယတတဲလီနၤဘၣ်, တဲဒၣ်ယဝၤန့ၣ် ကဲဝဲဒၣ်ဒ့ၣ်သူၣ်ဘီ, တဲဝဲဒၣ်ဒ့ၣ်သူၣ်ဘီန့ၣ်အိၣ်လၢဒၢးလီၤ. ဘၣ်ဃးလၢယပၢ်မၤဝဲဒၣ် အိၣ်ဖျဲၣ်မုၢ်နံၤန့ၣ် ပၢ်တဒုးဟဲဝဲဒၣ်ယဝၤဒ့ၣ်သုၣ်ဘီဘၣ် တဲဝဲဒၣ်. အါ တဲဝဲဒၣ် နဝၤဒ့ၣ်သုၣ်ဘီဒီး မၤလၢတဂ့ၤဒီး မၤလၢယၤဒီး ဒ့ၣ်သုၣ်ဘီဒီး နကမၢအီၣ် နကဆှၢအီၣ်ဒ်လဲၣ်. တၢ်ပိာ်ခွါန့ၣ်တဲအီၤနီၤ, မ့ၢ်ခီန့ၣ်အဝၤလီၤ. အါ တဲဝဲဒၣ် တၢ်ပဝၤလီၤန့ၣ် ပဝၤလီၤ တဲဝဲ နီၢ်တဂၤဒီးကၠီတဂၤနီၤ, တမ့ၢ်နီၢ်တဂၤကၠီခံဂၤဒီးတမ့ၢ်ဘၣ်, သးတအဲၣ်နၤဘၣ် တဲ သးတဲနီၣ်ယိာ်လီၤ သးတအဲၣ်နၤဘၣ်, လဲၤကးလၢသးဝဲၢ်ကျါန့ၣ် ဘျီန့ၣ် အဝဲကၢ်ကၢ်ဝဲဒၣ် အမါန့ၣ်တုၤဝဲလၢ ကနၣ်မူဘိကဝါလီၤ. ဘျီန့ၣ်ပှၢ်တဲဝဲဒၣ်, ခွါမုၣ် ယကးအဲၣ်နၤဒီး နတအဲၣ်ယၤဘၣ်, တနါမ့ၢ်က့ၤဒီး ခဲကီၢ်တနၤဒီး ယကကးအဲၣ်နၤဒံး တဲဝဲ. ဘျီန့ၣ် အဝၤဒ့ၣ်သုၣ်ဘီန့ၣ် က့ၤလီၤတၢ်ဃၢၤလီၤ ဒိးလီၤကသ့ၣ်က့ၤ ကဒါဝဲလၢလီၢ်န့ၣ်, က့ၤလၢလီၢ်လီၤဒီး ဝဲပျၢ်ထီၣ်ကဒါကသ့ၣ်လီၤဒီး ကသ့ၣ်န့ၣ်က့ၤထီၣ်ဝဲဒၣ်လၢတၢ်ဖးဖီန့ၣ်နီၤ. က့ၤထီၣ်လၢတၢ်ဖးဖီလီၤဒီး ဘၣ်ဃးဒီးလၢ ဒ့ၣ်သုၣ်ဘီန့ၣ် နီၢ်သဒါစီၤပၤဖိမုၣ်သဒါဝၤန့ၣ်က့ၤ နုာ်ကဒါလၢဒ့ၣ်သုၣ်တဘ့ၣ်န့ၣ်အကိပူၤန့ၣ်, က့ၤလီၤဒီးအိၣ်တုၤလၢမုၢ်ဝါလီၤဒီး ပှၢ်စီၤပၤဖိမုၣ်သဒါန့ၣ်က့ၤလံ, က့ၤဝဲက့ၤ က့ၤတုၤဝဲဒၣ်လၢအဝၤအိၣ်န့ၣ်နီၤ. က့ၤတုၤလၢအဝၤဒ့ၣ်သုၣ်ဘီလီၤဒီးတၢ် ဝဲတဲပျးဝဲဒၣ်အဝၤဒ့ၣ်သုၣ်ဘီန့ၣ် ပှၢ်တဲတမ့ၢ်ဘၣ်, ပှၤပှၢ်တၢ်မနုၤန့ၣ် စီၤပၤဖိခွါလဲၤကးအဲၣ်ဝဲယၤတဂၤန့ၣ်, ကးတပှၢ်န့ၣ် တဲဒၣ်သးလဲၤလိၤဒီးတၢ်လဲၤလိၤ သးလဲၤက့ၣ်ဒီးတၢ်လဲၤက့ၣ်န့ၣ် သးတဲအီၤသးဝၤအိၣ်လံ, သးတနာ်အီၤသးဘၣ် သးမၢကးလၢသးဝဲၢ်ကျါန့ၣ် တၢ်လဲၤကးဘၣ်. စီၤပၤဖိခွါတဂၤန့ၣ် တၢ်ဖးဆဲးအဲၣ်မးဒီးသးန့ၣ်, တဘျီညါခဲန့ၣ် ဝၤဒ့ၣ်သုၣ်ဘီန့ၣ် တဲထီၣ်ညီတၢ်န့ၣ် ပှၢ်တမ့ၢ်ဘၣ်, ပှၤမုၣ်ပှၢ်ဧၢ တဲဝဲဒၣ်, ဒီးတၢ်လၢကၠီၤလိၣ်ဖိခွါ စီၤပၤဖိခွါဒီး ဟဲကးအဲၣ်မးနၤန့ၣ် ဘၣ်မနုၤလဲၣ် လၢနတအဲၣ်အီၤဘၣ်န့ၣ်. အါ တဲဝဲဒၣ် ယကအဲၣ်အီၤဒ်လဲၣ်, တၢ်ယဝဲဒၣ်တအိၣ်မးဒီး ယဝၤလံ ယကဟးအဲၣ်ကဒီးတၢ်ကန့ၣ်ဒုးတသ့ဘၣ် တဲဝဲဒၣ်. အဝၤတဲအီၤ တၢ်သးဝဲဒၣ်ဒီးဒ့ၣ်သုၣ်တၢ် ဒီးနမ့ၢ်မၤလၢကၠီၤလိၣ်ဖိခွါ စီၤပၤဖိခွါတၢ်, နကအိၣ်ဘီၣ်နကအိၣ်ညီတၢ်, နကလံၤဘၣ်ထူလံာ်ဖဲကၢလၢအဂ့ၤ ကူၣ်ကၤလၢအဂ့ၤ, နန့ၢ်ဘၣ်လၢယၤလၢတၢ်ဒ့ၣ်သုၣ်ဘီ, ဒီးဒ့ၣ်သုၣ်ဘီတလဲၤလဲၤလီၤ နဘၣ်အီၣ်ဘၣ်ကီဘၣ်ခဲ ဘၣ်ဖံးဘၣ်မၤနး နးကျံၤကျံၤလီၤ. အါ တဲဝဲမ့ၢ်မၤနာ်က့လၢစီၤပၤဖိခွါန့ၣ် တဂၤ, မၤလၢဒ့ၣ်သုၣ်ဘီဒီးတဂၤလီၤ. တဲဝဲဒၣ်တဘၣ်လိၣ်မၢယမၤလၢကၠီၤလိၣ်ဖိခွါ စီၤပၤဖိခွါဘၣ်. ယမ့ၢ်လိၣ်ဘၣ်စီၤပၤဖိခွါန့ၣ် ယမၤလၢထးလံ တဲဝဲဒၣ်. မ့ၢ်တၢ်လၢယန့ၢ်ဘၣ်ယဝၤလၢဒ့ၣ်သုၣ်ဘီသနာ်က့န့ၣ် မ့ၢ်တၢ်လၢယကစၢ်တၢ်ဝံ ယကစၢ်တၢ်ကၠီၣ်လီၤ တဲဝဲ. အဝၤတဲအီၤ နမ့ၢ်အဲၣ်ယၤမ့ၢ်ကွံယၤန့ၣ်ခီဒီး ကွၢ်လၢနသးလီၤမး တဲဝဲ. မ့ၢ်ခဲန့ၣ်ဝဲ အိၣ်အိၣ်ဝဲဒၣ်ဒီးမါန့ၣ်နီၤ, အိၣ်အိၣ်ဝဲဒၣ်တုၤဒီးလၢမုၢ်ဟါန့ၣ်, တုၤလီၤလၢမုၢ်ဟါလီၤဒီးတၢ် ဝဲမၢလီၤဒီးအဝၤဒ့ၣ်သုၣ်ဘီန့ၣ် တဲဒၣ်မ့ၢ်ဘၣ် ပှၤဖိပှၢ်သးဘၣ်လဲၤဒီးလီၤ. ဘျီန့ၣ်ဝဲလဲၤဝဲဒၣ်န့ၣ်နီၤ, လဲၤလဲၤလဲၤတၢ်အဝၤန့ၣ် ထိၣ်လိၣ်ထီၣ်စံၣ်ထီၣ်ဒီးလၢဒ့ၣ်သုၣ်ဘီကိးဘျီန့ၣ် ကဲထီၣ်ဒီးပှၤကညီယါန့ၣ် ဝဲလဲၤကၢ်ဒီးဝဲဒၣ်အမါဒီးယါန့ၣ်နီၤ, ကၢ်ဝဲဒၣ်တနၤ တနၤလီၤဒီး ပမ့ၢ်တဲလၢဖုၣ်န့ၣ် ပှဲၤထီၣ်ဝဲလၢ 2 နၤ 3 နၤန့ၣ်နီၤ. တၢ်တနၤန့ၣ်န့ၣ် တဲဝဲဒၣ်အမါန့ၣ် မၤဝဲဒၣ်အိၣ်ဖျဲၣ်မုၢ်နံၤနီၤ, မၤဝဲဒၣ်အိၣ်ဖျဲၣ်မုၢ်နံၤ, အပၢ်မၤန့ၢ်အီၤ ဝဲန့ၣ်တမၤန့ၢ်နာ်က့ တမၤဝဲဒ်သိးဒီးအဝဲၢ်တကျးဘၣ်နီၤ, မၤဝဲဒၣ်တဖှီၣ်တဖှံလီၤ. ပှၢ်ဘျီညါခဲန့ၣ် ဒ့ၣ်သုၣ်ဘီလဲၤကွၢ်လီၤတၢ်တနၤညါခဲဒီး ယမၤတဲ ယမၤတဲမးလၢ အပၢ်မၤန့ၢ်အအိၣ်ဖျဲၣ်မုၢ်နံၤဒီးတၢ် မၤန့ၢ်ဒီးတၢ် ဒ်သိးဒီးအဝဲၢ်ဃုဂၤ, အီ တၢ်လၢ စီၤပၤအံၤဒီး အဲၣ်ဒိးဆံးအဖိမုၣ်လံမး, ကွၢ်ခိၣ်တလီၤယၤလံမး. ဘျီညါခဲန့ၣ်တၢ် အဝဲန့ၣ်ဒီးကသ့ၣ်ဝါတဒုန့ၣ်တၢ် အဝဲဟးဝ့ၤဝီၤဝဲဒၣ်လၢ စီၤပၤအတၢ်ဘူၣ်တၢ်ဘါခိၣ်ဒီန့ၣ်တၢ် လဲၤဝဲဒၣ်ကပြုၢ် ကပြုၢ်ကပြုၢ်ပှၢ်ပှၤတဲအု ဘၣ်ဃးဒီးလၢ စီၤပၤဒီး ဖ့လီၤဝဲဒၣ်ခွံ ဖ့လီၤဝဲနးဒီးနးဟဲလီၤညီတပှၢ်တၢၢ်, ပှၤကညီလၢလဲၤကွၢ်ဘူၣ်လဲၤကွၢ်ဘါကျါန့ၣ် ကွၢ်ဖှိၣ်ဝဲဒၣ် ဒ့ၣ်သုၣ်ဘီန့ၣ် ပြးကဲဒၣ်နီၤ, ကွၢ်ကွၢ်ကွၢ်လီၤလၢ ဒ့ၣ်သုၣ်ဘီန့ၣ်က့ၤထီၣ်ဒီးဝဲဒၣ်န့ၣ်နီၤ. က့ၤထီၣ်လီၤဒီးဝဲမၤဝဲဒ်သိးလၢညါန့ၣ်နီၤ, ဝဲက့ၤထီၣ်ဝဲက့ၤတၢ်ဃၢၤလီၤဒီး ဟဲတ့အီၣ်ဒီးသးကၠီဖီခိၣ် ဟဲကးဝဲဒၣ်အမါန့ၣ်, ကး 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 ပှၤမါန့ၣ်တအဲၣ်အီၤဘၣ်. တအဲၣ်အီၤဘျီဒီး ပှၤကွၢ်ဝဲဒၣ်ယမါန့ၣ် ယိယိတီတီဒီးယၤလီၤ. ဘျီညါခဲန့ၣ် ဝဲတဲညီဝဲဒၣ်အမါနီၤ, တဲဝဲဒၣ်မ့ၢ်ဘၣ်, နစီၤပၤဖိမုၣ်သဒါဧၢ, တဲဝဲဒၣ်, ယကးအဲၣ်နၤဒီး နတအဲၣ်ယၤဘၣ်, နီၢ်နီၢ်န့ၣ် နဝၤန့ၣ်ယၤလီၤ, တဲဝဲဒၣ်. အါ ယဝၤန့ၣ် နမ့ၢ်ဒ်လဲၣ်, တဲဒၣ်ယဝၤန့ၣ် ဒ့ၣ်သူၣ်ဘီ, တမ့ၢ်နၤဘၣ်. နတဘၣ်ဟဲအီၣ်လံၣ်ယၤ နဘၣ်ဟဲအီၣ်လီယၤဘၣ်, တဲဝဲဒၣ်ယၤ, ယယိယတီဒီးယဝၤလီၤ. အါ ဒ့ၣ်သူၣ်ဘီတဲအီၤ နဝၤန့ၣ်ယၤလဲၣ်, နီၢ်သဒါတနာ်အီၣ်ယၤဘၣ်, နကွၢ်နီၣ်ယၤတဘၣ်အီၤ. အါ ယကွၢ်နီၣ်နၤကဘၣ်ဘၣ်, တဲဝဲဒၣ်တမ့ၢ်ယဝၤဘၣ်, ယဝၤဒီး တၢ်ဒ့ၣ်သူၣ်ဘီဒီးယကွၢ်နီၣ်ဘၣ်, တဲဝဲဒၣ်တမ့ၢ်ယဝၤဘၣ်. တဘျီညါခဲန့ၣ် ဝဲတဲပျးဝဲဒၣ်န့ၣ်, ဝဲတဲပျးဝဲဒၣ်န့ၣ်န့ၣ်, နကဟဲန့ၣ် နတဲယၤကန့ၣ်ကန့ၣ်န့ၣ်, နတနီၣ်လၢယၤ, အဝဲတဲဝဲဒၣ်အမါန့ၣ်နီၤ. အါ တမ့ၢ်ဘၣ်, အမါတဲအီၤမ့ၢ်ဘၣ်, တဘၣ်ဟဲအီၣ်လံၣ် တဘၣ်ဟဲအီၣ်လီယၤဘၣ်, တဘၣ်ဟဲလီန့ၢ်ယၤကန့ၣ်တဂ့ၤ, ကကဲဝဲဒၣ်ယတၢ်ဒဲးတိၢ် ကဲဝဲဒၣ်ယတၢ်ဒဲးဘး, အမါန့ၣ်တဲအီၤ. ဘျီညါခဲန့ၣ် ဝဲတဲဝဲဒၣ်အမါန့ၣ် တတီဘၣ်တတီ တတီဘၣ်တတီနာ်က့ဒီး အမါန့ၣ်တနာ်ဘၣ်နီၤ. ပှၤဒ်သိးဒီးဝဲတၢ်န့ၣ် ပှၤတၢ်ဂၤမုၣ်လံၤမုၣ်ပှၢ်လၢနၤတဲဝဲ, ခွါဧၢ, ပှၤမုၣ်လံၤမုၣ်ပှၢ်လံ, အဝၤအိၣ်လံ, ဟဲကးလၢပှၤမၤပအိၣ်ဃုဂၤညါန့ၣ် တထံၣ်တသ့ပှၤနီတဂၤအီၤ တဲဝဲဒၣ်. နကွၢ်ဒီးတဘၣ်တမဲာ်လီၤနသးယါ နထံၣ်အီၤလၢသးပှၢ်သဒါဂၤဒီး တၢ်ပှၤတဖှီၣ်ပှၤတဖှံဒီး ပှၤဝၤအိၣ်လံ ပှၤတဲနၤ နလဲၤကးမီထၢတကုာ်လၢန့ၣ် အတမ့ၢ်ဘၣ်, တဲဝဲဒၣ်, နီၢ်နီၢ်န့ၣ် အဝၤန့ၣ်ယၤလီၤ တဲအီၤ တၢ်ကွၢ်နီၣ်ဝဲတဘၣ်ဘၣ်. အါ ဒ်သိးအမါတဲအီၤတမ့ၢ်ဘၣ်, ဟဲအီၣ်လီယၤတဂ့ၤ. အါ မ့ၢ်တနာ်ယၤဘၣ်န့ၣ် ကဲ ပက့ၤကွၢ်ကွၢ် တဲဝဲဒၣ်. Sorry. ဘျီန့ၣ် အမါတဲအီၤတမ့ၢ်ဘၣ်. အမါတဲအီၤတမ့ၢ်ဘၣ်, အဝဲဒ့မုၣ်ဘီ ဒ့သူၣ်ဘီတဘ့ၣ်န့ၣ် တဲအီၤမ့ၢ်ယၤလီၤ, မ့ၢ်တနာ်ဘၣ်န့ၣ်က့ၤကွၢ်ကွၢ်. ဘျီန့ၣ် အဝၤန့ၣ်က့ၤကွဲးအီၤန့ၣ် အဝၤက့ၤကွဲးလီၤဒီး ပှၤဒ်သိးဒီးအဝဲနွံဂၤန့ၣ် အဝဲဃုဂၤန့ၣ် ကွၢ်ထဲးဝဲဒၣ်ပုၢ်ခံန့ၣ်နီၤ. ပှၤလၢလီၢ်ခံအီၤတဲလီၤသး, တၢ်န့ၣ်တၢ်န့ၣ် ပှၤကးဒီးပှၤသၢ ပဝၤတအိၣ်ဘၣ်. ပှၤဝၤအိၣ်လံ ကးပှၤထၢတကုာ် ပှၤတအဲၣ်အီၤဘၣ်ဒီးကးပှၤထၢတကုာ်. နီၢ်နီၢ်န့ၣ် နီၢ်သဒါန့ၣ် အမ့ၢ်မၤဝဲလၢတၢ်တဂၤသး တဲဝဲ. ဒ့သူၣ်ဘီမ့ၢ်တၢ် အဖံးတသ့အမၤတသ့ ကလဲၤအီၣ်ကလဲၤအီဝဲကလဲၣ် တဲဝဲဒၣ်. ဒီပုၢ်ဝဲၢ်ဃုဂၤန့ၣ်တဲဝဲဒၣ်န့ၣ်နီၤ, ပှၤမ့ၢ်လၢနီၢ်သဒါဒီးအဝၤဒုးက့ၤဒ်နီၤ, အဝဲက့ၤနာ်က့ဒုး အဝဲတဲဝဲဒၣ်အဝၤန့ၣ် က့ၤနၤလၢညါ, ယတနာ်အီၣ်နၤဘၣ်. ခဲကီးဒီး ယဝၤမ့ၢ်ထံၣ်ယၤဒီး ယဝၤတဲလၢအဲၣ်ဘံၣ်အဲၣ်ဘၢအီၤ, တမ့ၢ်ဘၣ်, တဲပှၤမုၣ်ပှၢ်ယၤလီၤ, နက့ၤကွၢ်ကွၢ် မ့ၢ်တနာ်ဘၣ်န့ၣ်. ဘျီညါခဲန့ၣ် ဝဲက့ၤ ဝဲန့ၣ်က့ၤ က့ၤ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 ထီၣ်ဒၢးပူၤဒီး ကွၢ်ဝဲဒၣ်မ့ၢ်ကဲဃဲနီၤနၤ, ဒ့သူၣ်ဘီဘ့ၣ်န့ၣ် တၢ်အိၣ်ဂၤကအိၣ်လီၤဒီးနီၤ. ဘျီညါခဲန့ၣ် အဝၤဒီး အမါဒီးတနာ်အီၤဒံးဘၣ်. တနာ်ဘၣ်နာ်က့န့ၣ် တဲဝဲဒၣ်တမ့ၢ်ဘၣ်, သးဝၤဒီးတမ့ၢ်ဘၣ်. နၤဒီးကဘၣ်မ့ၢ်လၢနဟဲမၤသံယဝၤ, နဟဲမၤသံယဝၤလီၤဒီး အိၣ်တၢ်ကပၤတီၢ်ထိၣ် အဘ့ၣ်အိၣ်လီၤ သးသ့ၣ်ညါလံ. နၤဒီးတမ့ၢ်လၢပှၤမုၢ်ဆ့ၣ်မုၢ်ဂီၤဘၣ်, တမ့ၢ်လၢသးဝၤဒ့သူၣ်ဘီဒီးတမ့ၢ်ဘၣ် တဲဝဲဒၣ်. အါ အဝၤတဲအီၤယၤ လီၤဂာ်မုၢ်ပှၢ် နကွၢ်နီၣ်ယၤတဘၣ်ဘၣ်ဒီးမ့ၢ်ဝဲလဲၣ်နၤ. တၢ်ဒ်သိးဒီးဒ့သူၣ်ဘီအဖံးမး သးကွၢ်နီၣ်တဘၣ်နီၤ. အအံၤန့ၣ် သးကပျးနၤမး တဲဝဲဒၣ်. ဘျီညါခဲန့ၣ် အဝၤန့ၣ်က့ၤနုာ်ကဒါဝဲဒၣ်လၢ ဒ့သူၣ်ဘီဖဲန့ၣ်အကိာ်ပူၤန့ၣ်, က့ၤနုာ်လၢဒ့သူၣ်ဘီကိာ်ပူၤလီၤဒီး အိၣ်ကဲထီၣ်ဝဲဒၣ်ဒ့သူၣ်ဘီတဘ့ၣ်န့ၣ်. ဘျီညါခဲန့ၣ် အမါကွၢ်လီၤမ့ၢ်ကဲဃဲယဲဒီးနီၤ. ဘျီခဲန့ၣ် ဝဲက့ၤအိၣ်တပျၢ်လီၤဘ့ၣ်ကိာ်လီၤဒီး ဝဲဟဲထီၣ်ကဒါဒီးလၢခိနီၤန့ၣ်, ဟဲထီၣ်ဒါလၢခိလီၤဒီး ပှၤ ဘျီညါခဲန့ၣ် ဝဲသးခုမး, ဝဲသ့ၣ်ညါလၢ အဝၤန့ၣ်ထီၣ်လိၣ်ထီၣ်သးလၢပှၤကညီသ့လီၤဒီး တၢ်စီၤပၤဖိမုၣ်သဒါန့ၣ် သူၣ်ခုသးခုနီၤ. တုၤမ့ၢ်လၢသူၣ်ခုသးခုလီၤဒီး တၢ်အဲၣ်ဖုလဲၤအဲၣ်ဖုသူဝဲဒၣ်ဝၤန့ၣ် ပှၤပှၤဖုပှၢ်နၤ, တၢ်ပထီၣ်ပှၢ်တၢ်န့ၣ်လၢ တနံၣ်ခံနံၣ်လံဒီး တဲဝဲနကဲဒုးဒ့သူၣ်ဘီဒီး နဘ့ၣ်နကုသး ဒီးနကဲလၢပှၤကညီဒီးနတဟဲထိၣ်လိၣ်ကဲထီၣ်သးလၢပှၤကညီနီတဘျီလၢၤ, ဒီးပမံ မုၢ်ဟါဒီးပမံ ဒီးပတဲအါတကိးမူတအိၣ် ပတဲအါဒီးပတကိးတအိၣ်ဘၣ်. နမ့ၢ်ထိၣ်လိၣ်ကဲထီၣ်သးလၢပှၤကညီတၢ် ဒီးပသူၣ်ကခုပသးကခုဒီးမုၢ်ဟါတၢ် ပတဲနံၤပကီကး အအံၤဒီးပဘၣ်အိၣ်တဂၤအိၣ်ဒီးဖံခံဂၤဒီးမံ ဂၤပူၤဂၤပူၤမုၢ်ဂီၤခီဒီးအီၤတပူၤဃီလီၤတဲဝဲ. အဝၤတဲအီၤ တုၤကန့ၢ်ဆူညါန့ၣ် တဘၣ်ကိၢ်ဘၣ် ပှၤမုၣ်ပှၢ် သးကဟဲအိၣ်ဒီးနၤတုၤလၢပဖျိပကၠိလီၤ. ဒီးအမါတဲအီၤမ့ၢ်ဝဲပှၤဖိခွါ နမ့ၢ်ဟဲအိၣ်တပှၤယါန့ၣ်ခီဒုး ပသူၣ်မုာ်ပသးမုာ်ဝဲ ဒီးဘျီန့ၣ်တၢ် ဘၣ်ဃးဒီးလၢ ဖါတံၢ်စီၤပၤန့ၣ် အဖိမုၣ်ဃုဂၤန့ၣ်, အဖိမုၣ်ဃုဂၤန့ၣ် ဝဲက့ၤတဲဘၣ်လၢ အပၢ်န့ၣ် တဲဝဲဒၣ်တမ့ၢ်ဘၣ်, ပၢ်ကစၢ်စီၤပၤဧၢ, တဲဝဲဒၣ်, ဘၣ်ဃးဒီးလၢနဖိမုၣ်နီၢ်သဒါန့ၣ် ဖဲတၢ်မနၤအလီၢ်ခံ ဖဲနမၤန့ၢ်အအိၣ်ဖျဲၣ်မုၢ်နံၤတနၤန့ၣ် တဲဝဲဒၣ် အဝဲတွဲထီၣ်ဝဲဒၣ်ဒီးကပိာ်ခွါတဂၤ ပျၢ်လီၢ်ခံ မ့ၢ်လဲၤဖဲလဲၣ် လဲၤဖဲလဲၣ်ဒုးသ့ၣ်ညါဘၣ် တဲဝဲဒၣ်. ပှၢ်အပၢ်န့ၣ် ဆိကမိၣ်ထီၣ် တၢ် ပှၤန့ၢ်ဂၤဝဲလၢ ဒ့ၣ်သူၣ်ဘီတၢ်လီၤဒီး တၢ်ဝဲကစၢ်ထံၣ်ဝဲလၢ စီၤပျိၣ်ဖိခွါ စီၤပၤဖိခွါဒုး အကစၢ်ကမိၣ်သးန့ၢ်လၢပှၤကူပှၤကညီယဲၢ်ဒီး န့ၢ်လၢပှၤကူပှၤကညီနာ်က့ဒုးတသ့ဘၣ်, အတၢ်အၢၣ်လီၤအိၣ်လၢ အကဘၣ်အဲၣ်ဒ့ၣ်သူၣ်ဘီဝဲန့ၣ် အဲၣ်ဒ့ၣ်သူၣ်ဘီလီၤ, အဲၣ်ဝဲလၢတူၢ်လီၤတီၤလီၤလီၤဒုး အဝဲကမၤဝဲဒၣ်ကန့ၣ်ဒုးတသ့ဘၣ်. ဘျီညါခဲန့ၣ်တဲ ပျဲၢ်ဖိပျဲၢ်လံၤ လဲၤကိးန့ၢ်သးသးဖိမုၣ်သဒါတထံၣ်. ဘျီညါခဲန့ၣ် ဖိမုၣ်သဒါအပျဲၢ်အဘီၣ်ဒုးအိၣ်ဘူၣ်ဘၣ်နီၤ မၢလီၤလီၤဒုးဝဲလဲၤက့ၤလီၤနီၤ. လဲၤလီၤဒုးတၢ် ဝဲတဲဝဲနီၢ်သဒါဧၢ နပၢ်မၢလိနၤ ဘျီညါခဲန့ၣ် ဘၣ်ဃးလၢအဝၤဒ့ၣ်သူၣ်ဘီန့ၣ် အဝဲထံၣ်ကၠိဝဲဒၣ်လၢညါလီၤနီၤ. အဝဲထံၣ်ကၠိဝဲဒၣ်လၢ မံၤပှၢ်ပျဲၢ်ဟဲလီၤန့ၣ် အဝဲက့ၤက့ၤန့ၣ်လၢ ဒ့ၣ်သူၣ်ဘီဘ့ၣ်ကိပူၤလီၤနီၤ. ဘျီညါခဲန့ၣ် ဝဲလဲၤတဲဝဲဒၣ်နပၢ်မၢလိနၤ ခဲန့ၣ် ပၢ်မၢက့ၤကိၢ်ကိၢ်လီၤ. ခါခါအံၤ ပၢ်မၢတက့ၢ်. ဒ်ယပၢ်တမၤန့ၢ်ယအိၣ်ဖျဲၣ်မုၢ်နံၤဝံၤဒီး မ့ၢ်မၢလီၤယၤဒုးဂ့ၢ်မနုၤကျိၤလဲၣ်. တဘျီန့ၣ်ဝဲက့ၤ ဝဲဒၣ်န့ၣ်ဝဲက့ၤတုၤလီၤဒုး တဲတမ့ၢ်ဘၣ်ဖိမုၣ် နၤအံၤ နတဲမ့ၢ်လၢနကအဲၣ်နဝၤဒ့ၣ်သူၣ်ဘီဘ့ၣ်န့ၣ်လၢ ကတၢၢ်လီၤဒီး တုၤလၢ တစိၤလၢနတၢ်အိၣ်မူလီၤဒီး အခါန့ၣ်နမၤဒီးနဝၤလၢအတီတဂၤ ယနၢ်ဟူလၢ နဝဲၢ်တဲဝဲဒၣ်အိၣ်သနာ်ဖဲ မၤန့ၢ်နအိၣ်ဖျဲၣ်မုၢ်နံၤန့ၣ်ဒီး နန့ၢ်ဒီးကပိာ်ခွါလၢအတီတဂၤကလီၤ. နၤအံၤ နတၢ်အၢၣ်လီၤလၢနကစၢ်ဒုးတယိတတီဘၣ်နၤဒုး နမ့ၢ်မၤဒ်န့ၣ်န့ၣ် နတၢ်ဒဲးဒိးတၢ်ဒဲးဘးဒုးအါမး. ဖဲမၤန့ၢ်နအိၣ်ဖျဲၣ်မုၢ်နံၤတနံၤလီၤဒီး နန့ၢ်ဒီးနဝၤဖဲန့ၣ် တဲဝဲဒၣ်ယပၢ်ဧၢ, တမ့ၢ်ပှၤဃၣ်ခိၣ်ဃၣ်ဃၢၤဘၣ်, သးဝၤဒီးသးကစၢ်လီၤ တဲဝဲဒၣ်. သးဝၤန့ၣ် အကဲဝဲဒၣ်ပှၤကညီလီၤ တၢ်မ့ၢ်သးဝဲ အဘ့ၣ်အကုန့ၣ် ဒ့ၣ်သူၣ်ဘီမး တဲဝဲ. မ့ၢ်ကမ့ၢ်ကနၤဖိမုၣ်, မ့ၢ်ယပၢ်ဧၢ တဲဝဲ ယတလံၣ်တလီနၤဘၣ်, စးထီၣ်မ့ၢ်လၢ နကွၢ်ဒိၣ်ထီၣ်ယၤနံၣ်ပှဲၤအံၤလါပှဲၤန့ၣ်တဘျီမးလၢယတလံၣ်နၤဘၣ် တဲဝဲ, တုၤလၢခါလီၤယတလံၣ်နၤဘၣ် တဲဝဲဒၣ်. အပၢ်တဲအီၤ မ့ၢ်ကန့ၣ်ဒုး ယကလဲၤကွၢ်ပၠးတဘျီ, လၢဂီၤဧါ ခဲတဂီၤ မ့တမ့ၢ်လၢနဝၤဘၣ်ဒုး မ့ၢ်နၤဒုးကမၤသံဝဲဒၣ်လီၤ. နဟးအဲၣ်ဘၢဖိ နဟးအဲၣ်ဘၢဝၤကန့ၣ်ဒုး တဃ့မဲာ်လးနၤလၢနပၢ်မဲာ်ဘၣ်, ယကမၤသံဝဲနၤ. တလိၣ်ဘၣ်ပၢ်တဲ နမ့ၢ်အဲၣ်ဒိးမၤသံသးန့ၣ် တလိၣ်ဘၣ်, သးသံမုာ်လၢသးလီၤ. သးဝၤလီၤ တမ့ၢ်တနာ်အီၤဒုး နလဲၤကွၢ်ပၠး. ဘၣ်ဃးဒီးလၢ ဒ့ၣ်သူၣ်ဘီ, ဒ့ၣ်သူၣ်ဘီဒီးနီၣ်ဂံၢ်တၢ, ဒ့ၣ်သူၣ်ဘီနီၣ်ဂံၢ်တၢဘ့ၣ်ဒုး ပကပာ်မတုၤဒီးဖဲအံၤလီၤ. ဘၣ်ဃးဒီးလၢဒ့ၣ်သူၣ်ဘီနီၣ်ဂံၢ်တၢ နီၢ်တမူသကိးဖိဒိကၢ်လံ, သုကနၣ်ဒီး ကပူၤဒုဒု ကပူၤသုဒါ ကပူၤဒီးသုတၢ်အိၣ်ဆူၣ် ပူၤဒီးသုတၢ်အိၣ်ချ့ ကသုကမၤန့ၢ်အီၣ်ကဲ သုကမၤန့ၢ်အီၣ်ပှဲၤထီၣ် မၤပှဲၤထီၣ်ပာ်ထီၣ်ဒီးကျိၣ်ဒီးစ့ဒီး တၢ်အိၣ်ဆူၣ်အိၣ်ချ့ကိးဆၢကတီၢ်ဒီးတၢ်ဘျုးလီၤ.